FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒီး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံဒီးနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး ဖါကၠီပှၢ်, ဖါကၠီပှၢ်နၤနီၤ, တၢ်တကူးဒီးကဲဝဲဒၣ် 38 ကူး, တၢ် 38 ကူးန့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤနၤနီၤ. ပှၢ်နၤနီၤ, တၢ်တဲဝဲဒၣ်ဖဲန့ၣ်တဘျီန့ၣ် ဖါကၠီပှၢ်နၤနီၤ တဂၤ ဖါတံၢ်အီသံးတဂၤ ဒီးဖါတံၢ်တကံၤတဂၤနီၤ, ပှၢ်အဝဲသ့ၣ်သ့ၣ်သၢန့ၣ် ကတဲာ်ကတီၤပှၤတၢ်ဖိတၢ်လံၤလံ လၢမုၢ်ဘၣ်လီၤန့ၣ် တမၤမ့မ့ၢ်လၢဖါတံၢ်ထီၣ်မံဒီး ပှၢ်တလဲၤတၢ်ဘၣ်နီၤ, တဘျီဒီး ပှၢ်ပမ့ၢ်တဲလၢဖုၣ်န့ၣ် အဝဲသ့ၣ်သ့ၣ်န့ၣ် မံ မံ မံမုၢ်ဝါထီၣ်ကဒီးတဂီၤနီၤ, မုၢ်ဝါထီၣ်ကဒီးတဂီၤန့ၣ် ပှၢ်ကတဲာ်ကတီၤပှၤတၢ်ဖိတၢ်လံၤလံ သၢန့ၣ်, တဘျီဒီး အဝဲသ့ၣ်သ့ၣ်သၢန့ၣ် လဲၤတိသးလၢဖါကၠီပှၢ်သ့ခိၣ်ဟံၣ်နၤဧၢ, ဖါကၠီပှၢ် ပှၢ်သ့ခိၣ်န့ၣ် တၢ်တဲဝဲဒၣ် ငါလီၤပာ်န့ၢ်ဝဲဒၣ်ပှၤနီၣ်လ့ၣ်ဖိဖဲန့ၣ်ခံဂၤကဒီးက့ၤ လၢကဘၣ်လဲၤဆှၢဘူးထီၣ်လၢကီၢ်ဆၢလ့ၣ်န့ၣ်တကုးန့ၣ်နၤ ဝါ, တဘျီမ့ၢ်ဖါကၠီပှၢ်ဒီးစံးဘျုးစံးဖှိၣ်ဝဲအပၢ်ဒိၣ်တဂၤန့ၣ်, အပၢ်ဒိၣ်တဲအီၤတဘၣ်တၢ်နီတမံၤဘၣ်, ဖိခွါဒိၣ်ဧၢ, ပၢ်တဲ မံၤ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  နမၤတၢ်ဖံးတၢ်မၤ နကနၣ်လၢဝဲမ့ၢ်လိာ်ညါစ့ၢ်မ့ၢ်ပျ့ၢ်န့ၢ်ကျိၣ်န့ၢ်စ့မ့ၢ်အါဒီး ပၢ်နာ်က့သ့ၣ်ဒီး သူၣ်ခုသးခုပှၤနခံက့လီၤ တၢ်တဲအီၤ န့ၣ်, တဘျီဒီးနၤ ပှၢ်တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် ဒၢးထီၣ်လ့ၣ်လံ, ဒၢးထီၣ်လ့ၣ်လၢပှၤဟဲက့ၤဆိဝဲန့ၣ်, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ပှၢ်ပမ့ၢ်တဲလၢဖုၣ်န့ၣ် တၢ်န့ၣ်ဟဲက့ၤလီၤတုၤလၢမ့ၢ်တဝီကျဲလ့ၣ်န့ၣ်တကပၤနၤဧၢ, ဟဲက့ၤလီၤတုၤဖဲမ့ၢ်တဝီကျဲဘျီန့ၣ် တၢ်တဲဝဲဒၣ် မ့မ့ၢ်ပှၤနီၣ်လ့ၣ်ဖိယီၤတၢ်တဲအီၤကၠီဧၢ, တမံၤတမံၤဘၣ်ဒီးဟဲဆှၢနသုဒုးတုၤဖဲကီၢ်ဆၢဘၣ်လီၤသၢနၤ, သုကစၢ်က့ၤသ့လီၤသၢ က့ၤသ့ဝဲတၢ်တဲအီၤပုၢ်ဒ့ ဘၣ်နီတမံၤလၢတၢ်ဘျုးနီၤ, တဘျီန့ၣ် ပုၢ်ဒ့ခံဂၤန့ၣ်က့ၤ, က့ၤဝဲဂုာ်ဘျီဒီး ပကတဲမး အဝဲသ့ၣ်သ့ၣ်သၢဂၤန့ၣ် ခီဂီၤဂၤဖဲထံဝၣ်ခီန့ၣ်နီၤ, ခီဂီၤဖဲထံဝၣ်ခီန့ၣ် ဟဲက့ၤတၢ်လၢခိးလီၤနၤဧၢ, ပှၢ်ကဘၣ်က့ၤလၢဖါကၠီပှၢ်ဒူတဝီဒီး ဘၣ်အိၣ်တစဲးဝဲန့ၣ်နၤ, ပှၢ်ဖးပျဲၢ်က့ၤဒီးက့ၤ, က့ၤဒီးက့ၤ, က့ၤဒီးက့ၤနၤ, ပှၢ်က့ၤညါတဘိးဘၣ်, ပှၢ်က့ၤညါတဘိးဘၣ်ဘျီဒီး, ဒီး မ့ၢ်ဖါတံၢ်တက့ၤ ဖါတံၢ်အီသံးအီၤန့ၣ် ပဒိးပဒ့ၣ်ဖဲလဲၣ်ပှၢ် ဒီးဆိကမိၣ်တၢ်အံၤကမၣ်တစဲးပှၢ်သၢ နတၢ်ဟဲပၠးနခံဒီး နတၢ်တမၤလၢလ့ၣ်အီၤတၢ်တဲအီၤ, တဘျီဒီး မ့မ့ၢ်ဖါတံၢ်အီ ဖါတံၢ်တက့ၤအီၤဒီး တဲလိာ်ကွဲတၢ်မုာ်နၤ အပှၤဒီပုၢ် နတၢ်ဆိကမိၣ်မ့ၢ်ကမၣ် နက့ၤဂၤမး နက့ၤလၢနကစၢ်ဒူကစၢ်တဝီန့ၣ် ဝဲအံၤန့ၢ်နၤဘၣ်တၢ်တဲအီၤ, က့ၤဝဲလၢနၤဒီပုၢ် ပကစးယွၤယန့ၣ်တၢ်လဲၣ်တၢ်တဲအီၤ ဒီးဖါကၠီပှၢ်တဲအီၤဒီး တၢ်တဲအီၤဒီပုၢ် ပဒူပတဝီန့ၣ်ကသ့ၣ် တမ့ၢ်လၢပှၤကဲဒိၣ်ကဲထီကိးဒဲးယဲဘၣ် တနီၤနီၤဒီးလ့ၣ်အိၣ် တနီၤနီၤလ့ၣ်တအိၣ်ဘၣ်, အဃိန့ၣ် ပဟဲက့ၤတၢ်တဘျီအံၤဒီး ပိာ်ခွါလဲၤလဲၤလီၤဒီး လိၣ်ငါလ့ၣ်ငါလၢ် တဲဝဲဒၣ် ဟဲက့ၤလၢခီယဲၢ်ဝံၤဘၣ်နီတမံၤဧါ, န့ၣ် တဘျီန့ၣ်ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤ ဟဲက့ၤဟဲက့ၤနၤ ပှၢ် ပမ့ၢ်တဲကဒီးလၢဖုၣ်န့ၣ်နီၤ ဖါကၠီပှၢ်န့ၣ် ဟဲက့ၤတုၤမးဖဲကစၢ်ဒူကစၢ်တဝီနၤ, ဟဲက့ၤတုၤလီၤဖဲကစၢ်ဒူကစၢ်တဝီဒီး ပှၤဒူဖိတဝီဖိထံၣ်ဒီးဖါကၠီပှၢ်န့ၣ် ဖဲလဲၣ်တၢ်တဲအီၤဖိဒိၣ် ကၠီပှၢ် ဒီးနတၢ်ဖျီ နက့ၤဒီးနခံတတဒၢဒီးနခိၣ်ပၢၢ်ဒီးလံဖဲလဲၣ်နၤဒၣ်အံၤ, နလီၤဖးဒီးနမါဟါမ့ၢ် တၢ်အံၤတၢ်ဂ့ၢ်တၢ်ကျိၤတဲာ်ဘၣ်ဘၣ်လဲၣ်ဒ်ဒဲး, နလီၤမၢ်တယံာ်နဟဲက့ၤဒီးလံမး, ဟဲက့ၤဒီးတၢ်ဂ့ၢ်တၢ်ကျိၤအိၣ်တစဲးဖိမွဲၤဖိ တၢ်တဲအီၤဖါတံၢ် ဘၣ်ဃးလၢတၢ်လဲၤတၢ်က့ၤ တၢ်ဖံးအီၣ်တၢ်မၤတၢ်ဂ့ၢ်ကျိၤစဲးဖိမွဲၤဖိမး တၢ်တဲအီၤ က့န့ၣ်ဟါ ဆိသးလီၢ်ဖးဒီးမး, ဒီးဖါတံၢ်ကလဲၤဆိဒီးလၢဃုာ်ပူၤဖဲဒီးနီၤ, တဘျီန့ၣ်ဝဲဖါတံၢ်အနံၤညီဒီး ပှၤတူၢ်ဘိတဘိဝဲလဲၤဒီးဆူညါနၤ ဝဲ မ့မ့ၢ်ဖါတံၢ်အီသံးဒ်န့ၣ် ပှၢ်ဟဲဘၣ်ဖဲပှၤဒူတဝီဆိဆိကတၢၢ်တဘျီအံၤ ပှ့ၤ တဲ နသုဒူနသုတဝီအံၤဂ့ၤမးနီၤ တၢ်တဲအီၤဝဲဒၣ်ဒီပုၢ်ပှၢ်, ပှၢ်အိၣ်ဒီးဃီၤထူၣ်အိၣ်ဒီးသဲးထူၣ်မၤထံကမျၢၢ်ဂ့ၤမး မတၤတဲအီၤ, အဘျီဒီးအဝဲထံၣ်ဝဲဒၣ်လၢပှၤတၢ်ဟးလီၢ်လံန့ၣ်ဖျၢၣ်ဖျီၣ်နီၤ ပှၢ် တၢ်လၢန့ၣ် တၢ်ဟးလီၢ်တၢ်လၢန့ၣ်မတၤဒ်လဲၣ်, ဟံၣ်ဖိဟံၣ်ဖျၢၣ်န့ၣ်ဆံးဒီးလီၤ တဲမ့ၢ်နၤစ့ဝါ နၤစ့လဲၣ်, တနီၤနီၤန့ၣ် တၢ်ပှၤတ့ထီၣ်တၢ်ဟးလီၢ်လၢကီၢ်ပယီၤလၢညါသ့ၣ်ညါတၢ်လီၤ ဘၣ်ထီၣ်လီၤ ကီၢ်အိၣ်စဲဒံးဧါ, အီ တဲဝဲဒၣ်တၢ်ဟးန့ၣ်တၢ်ဟးလီၢ်, အ့သး အ့သး ပယီၤကိးဝဲ ဒီးနတၢ်ဟးလီၢ်ခါ ပတီၢ်ထီဒီးလီၤတၢ်န့ၣ်, နတခူၣ်လၢတၢ်ပူၤဘၣ်နီၤ, ပှၤခူၣ်ဒီးခူၣ်တၢ်ပူၤမး ပှၤမၤလီၤယဲန့ၣ် ပှၤကၠီပှၢ်တဲအီၤ ကနၣ်ဃုာ်န့ၣ် နကနၣ်မးနတၢ်ဟးလီၢ်အဂ့ၢ်အကျိၤန့ၣ်, တဘျီတဘျီဒီး ပှၢ်နၤဖါတံၢ်တကံၤန့ၣ် ကွၢ်ဃီတၢ်ဖါတံၢ်အီသံးမ့ၢ်တၢ်န့ၣ် ပှၢ်နၤဒီပုၢ်, နတဂၤဒီး နဟးသၣ်န့ၣ် ဟးသၣ်တကျိၤက့ၤ တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီလၢဂုၤအဂၤအိၣ်ဒီဒူၣ်တကးဘၣ် ဟးကးလၢတၢ်ဂ့ၢ်တၢ်ကျိၤလၢဘျုးတအိၣ်ဘၣ်, လၢတၢ်ဟးလီၢ်သ့ၣ်မၤဝဲဒၣ်, အဘျုးအိၣ်ဧါ ဒီးဘျုးဒ်ဘျုးအိၣ်ဘၣ်မး ဖါတံၢ်အီသံးတဲအီၤ တၢ်မၤပတထံၣ်ဘၣ်နီတဘျီဘျီ လီၤတိၢ်လီၤဆီဝဲသးသးကးယဲန့ၣ်တဲတၢ် ဖါကၠီပှၢ်တဲ အတဲကးဒ် ကတုၤလၢသးဟံၣ်လီၤလၢန့ၣ် တဲဝဲသးဟံၣ်ဖျၢၣ်န့ၣ်ဧါ, ပှၢ်ဖါတံၢ်အီသံး ဖါတံၢ်ကွၢ်အီသံးကွၢ်ဒီး အီ ပှၢ်နဟံၣ်လၢန့ၣ် ဖးဒိၣ်ဖိညါယံာ်မၢနၤနီၤ, ဖးဒိၣ်ဖိဒ်ဖးဒိၣ်ဖိယံာ်လၢမုၢ်တၢ်တဲ တဘျီန့ၣ်ဝဲက့ၤ က့ၤတုၤဝဲကီးတဲဝဲမိၢ်, အၢ မိၢ်ဧၢ, မိၢ်ကီၢ်ဆၢဧၢ, မုၢ်ဂၤလီၤ, ဒီးပိာ်လီၤ ဒီးဖိခွါ, ဟဲက့ၤပိာ်လံမး မိၢ်တဲ, ကဲထီၣ်ကဲထီၣ်, ဝါ တဘျီန့ၣ် အဝဲသ့ၣ်သ့ၣ်သၣ်န့ၣ် က့ၤထီၣ်ဖဲဟံၣ်ပူၤနၤ, က့ၤထီၣ်လၢဟံၣ်ပူၤလီၤဒီး အမိၢ်န့ၣ် ပှၢ်ပူလဲၤပူသူဒီး ဖဲလဲၣ်တၢ်တဲအီၤဖိခွါဒၣ်အံၤ, မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးနၤတမံၤမံၤလၢ ကလံၤဖဲလဲၣ်ဘ့ၣ်ဘ့ၣ်လၢအူဖျိးနၤန့ၣ်, တၢ်ဒၣ်နက့ၤဒီး လၢညါတဘျီဒီး နက့ၤဒီးနခိၣ် တဒၢဒီး နခံတဒၢနခိၣ်ပၢၢ်ဒီးဖဲလဲၣ်နၤဒၣ်အံၤ, နၤဒုးတၢ်ဂ့ၢ်တၢ်ကျိၤတိၢ်လီၤဆီလီၤ. တဘျီဖါကၠီပှၢ်ဒီးလီၤတိၢ်လီၤဆီလၢအဂုၤအဂၤအိၣ်ဘၣ်မိၢ်ထွဲ, တၢ်မၤယနၢ်ဟူလၢအံၤ ဘီကီးအတၢ်ဂ့ၢ်တၢ်ကျိၤတခါန့ၣ် ဆိကမိၣ်သးဒီး ကဟဲက့ၤလီၤဃုက့ၤရံၤဖဲနီၣ်ဖဲနီၣ်တဂၤနၤဧၢနၤ, အဃိန့ၣ် တမံၤမံၤတမံၤမံၤန့ၣ် မ့ၢ်ကကဲထီၣ်ယၤမး ဆိကမိၣ်တၢ်ဂ့ၢ်တၢ်ကျိၤဝဲ အမိၢ်ခါနၢ်ဟူဒုး တဝဲသးနၢ်ဟူမးကဒၢကဒၢမး ဘၣ်ဃးလၢပှၤကလဲၤထီၣ်ယိၤကီၢ် ပှၤကလဲၤမၤတၢ်ဖံးတၢ်မၤတၢ်လၢဘီကီးတခါန့ၣ်ဒုး, ဘၣ်ဆၣ်န့ၣ်မိၢ်တတဲနလီၤတံၢ်နၤတဘၣ်ဘၣ်နၤ တမံၤမံၤတမံၤမံၤဒီး နမ့ၢ်လဲၤနလဲၤသံကွၢ်စီယၤလၢနယီၤဖးထံမးနၤ, တၢ်ယီၤဖးအိၣ်လၢဟံၣ်လၢ်, တၢ်နံၤညါဘၣ်ဒီးအိၣ်လၢဟံၣ်လီၤသၢ မဟါကီးဒီးလဲၤတူၢ်ငါဝံၤ တၢ်နံၤညါယဆိကမိၣ်အိၣ်လၢဟံၣ်လီၤဘၣ်ဒီး, တဘျီမ့ၢ်မိၢ်, ယကလဲၤဆိယီၤဖးဟံၣ်ပဲာ်နၤ တဘျီဖါကၠီပှၢ်န့ၣ် ကဲထီၣ်ဖု ပျးသးခံဒီး, ပှၤခံဂၤန့ၣ် ပျးထီၣ်ဖါကၠီပှၢ်ခံန့ၣ်, မ့မ့ၢ်လၢအယီၤဖးန့ၣ် တၢ်တဲဝဲဒၣ်ပှၤ ဘိဖဲဟံၣ်ဖးလၢ်တဂၤန့ၣ် မူၤပျၢ်မူၤပျ့ၤနၤ, ပှၤဖါကၠီပှၢ်ဟဲဘိထီၣ်ဘိထီၣ်ဘိန့ၣ် တၢ်ဝဲအီၣ်သံးဝံၤန့ၣ် မူၤလံဒီး, ဝဲဖး, ဝဲဖးဧၢ ဟဲနၤ မွၤကိးဒီးတၢ်ဂၤလဲၣ်, ယၤလီၤ ယၤလီၤ ယၤလီၤ, ကွၢ် ပှၢ်နၤအီၤ, ယၤလဲၣ်တဝဲ, မ့ၢ်မ့ၢ်ကဲထီၣ်တဲထီၣ်ဟံၣ်ပူၤနီၤ, အဝဲဟဲဟးထီၣ်ဝဲဒၣ်ကပံၢ်ကပၢ်ကပံၢ်ကပၢ်, နၤတဂၤနမ့ၢ်မူၤထံၣ်န့ၣ် နဟးတကျၢၤမနၤတကျၢၤဖဲလဲၣ်, ဖါကၠီပှၢ်န့ၣ် ဘၣ်က့ၤထီၣ်တွံၢ်ဒီးလၢဟံၣ်ပူၤနီၤ, က့ၤထီၣ်တွံၢ်ဒီးလၢဟံၣ်ပူၤတဖျၢၣ်ဖိလီၤဒီး တဘျီဖါကၠီပှၢ်ဒီး ပှၢ်တၢ်ဂၤန့ၣ် ဝဲမူၤသ့လီၤဒီး ပှၤသုးတၢ်ကတီၢ်ထံးဃဲ, ပှၤသုးတၢ်ကတီၢ်လီၤ ဝဲဟဲသုးသးယုၢ်နၤဧၢ, ဖါကၠီပှၢ်ယီၤဖးန့ၣ်, အဲၣ်ဒိးဖဲလဲၣ်တဲဝဲဒၣ်ဖး, ဒ်နဟဲက့ၤဒီးသးအိၣ်ဖျိးဒၣ်အံၤ ဘၣ်မံၤမံၤဧါ, ဘၣ်ဒုးလီၤတိၢ်လီၤဆီလၢအဂၤတအိၣ်ဘၣ်နၤ ဒၣ်ဖဲလဲၣ်နၤ နဟဲက့ၤတယနမူၤယမးမးဒီး ဒၣ်နမါတအ့န့ၢ်နၤယၤ ပှၤမုၣ်ပှၢ်ဒ်အ့န့ၢ်န့ၣ်အ့န့ၢ်လီၤမး တၢ်တဲဖးဧၢ တၢ်မ့ၢ်အဝံၣ်ယဲနဘၣ်ကနၣ်ဝဲကလုၢ်လီၤနၤ, တဘျီတဘျီဒီး အဝဲစးကဒီးယီၤဖးန့ၣ် မ့ၢ်ဘၣ်ပှၢ်တဲဝဲဒၣ်ဒီးဘၣ်မံၤမံၤအီၤနၤ, ဖါကၠီပှၢ်တမ့ၢ် ဖါကၠီပှၢ်တဲတမ့ၢ်ဘၣ်ဖးတဲဝဲဒၣ်, အဝဲဒၣ်ဘၣ်ဃးလၢပှၤလဲၤထီၣ်ဘီကီးခါန့ၣ် မ့ၢ်နနၢ်ဟူထီၣ်ယၤ မ့ၢ်နကီၢ်ကးယၤ, အီ ပှၤလဲၤထီၣ်ဘီကီးခါန့ၣ် နၢ်ဟူမး ကီၢ်ကးဒုးကီၢ်ကးယဲၢ်တဲဝဲဒၣ်, ဒီးဘၣ်လီၤ, နကလဲၤန့ၣ် ဒီးသးဒီးသးဒိၣ်ဖုခံဂၤအံၤမး ပသၢဂၤန့ၣ် ဆိကမိၣ်သးပကလဲၤထီၣ်ဖံးတၢ်မၤတၢ်လၢဘီကီးထံၣ်ယၤ နၢ်ဟူဘၣ်တဲဒီးန့ၢ်ကျိၣ်န့ၢ်စ့ဂ့ၤက့ၤ, အဃိန့ၣ် တမံၤမံၤတမံၤမံၤမ့ၢ် နစဲးသွဲးဝဲယၤ ဘၣ်ဃးလၢကဲရံၤတကပၤန့ၣ်, တၢ်မၤကဲရံၤတဂၤန့ၣ်ဟီဒုန့ၣ် အအိၣ်တၢ်ဒူအတဝီတၢ်လီၢ်တၢ်ကျဲဖဲလဲၣ်ဒီး တယာ်တဘၣ်ဘၣ်နၤ ဘၣ်ဆၣ်သနာ်က့န့ၣ် ဖါတံၢ်ဖဲတဂၤဒီး သ့ၣ်ညါဝဲဒၣ်အဂ့ၢ်အကျိၤတစဲးတမှဲၤဖိတမှဲၤဖိယၤသၢ အဃိန့ၣ် ယမ့ၢ်လဲၤတဲကျၢၤဖါတံၢ်အီၤန့ၣ် ဖါတံၢ်န့ၣ် ဆှၢဝဲလံာ်ဖိလဲၢ်ဖိန့ၣ် တယာ်ဘၣ်လၢၤဘၣ်ဒီး, ဒီးတမံၤမံၤန့ၣ်ကဲလီၤမး, လဲၤတဲကျၢၤဖါတံၢ်အီၤန့ၣ် ဘၣ်သ့ၣ်ခဲမုၢ်ဆ့ၣ်န့ၣ် မ့ၢ်ကဲထီၣ်ဒီး ပဖျီလီၤနၤခဲမုၢ်ဆ့ၣ်ဒီး, ဒီးတၢ်အံၤဒီး ပှၤ မူၤဆါတလၢယဲလဲၣ် ဘၣ်ပ့ၢ်နၤဖး, ဒီးမံနီၤအိၣ်ဘှံးသးကၠိဖိ မံနီၤအိၣ်ဘှံးသးကၠိဖိ မံနီၤတနၣ်ရံၣ်တၢ်တဲအီၤ တဘျီန့ၣ် အဝဲမံ မံမံမံတဖျၢၣ်ဖျီန့ၣ် ပှၤနီၢ်သးယဲနၤ, နီၢ်သးလၢ ဖီလီၤ ပှၤကၠီပှၢ်တဲအီၤ, ဖျၢၣ်လၢာ်လံဧါ, ပှၤဖျၢၣ်လၢာ်လၢာ်ဝဲတၢ်မၤကိၣ်ညါလၢဖးဒိၣ်ညါဖးဝဲဒၣ်ဝဲဒၣ်, ဒီးမ့ၢ်မံမ့ၢ်ယကလဲၤဆီလၢဖါတံၢ်အီၤဒ်အိၣ်ဘျီနီၤ, တဘျီန့ၣ် ပှၤအဝဲလဲၤ, စံၣ်လီၤလဲၤ, လဲၤလဲၤလီၤမၢ်တဖျၢၣ်ဖိန့ၣ် အိၣ်ဖဲန့ၣ် 30 နၤ, ဟဲက့ၤဒံး ဟဲက့ၤနံၤပၠးမိၢ်လံ, မိၢ်လံမိၢ်လံနၤ, ဟဲက့ၤတုၤလီၤဒီး ဖီလီၤ ပှၤကၠီပှၢ်တဲအီၤဖဲလၢဖး, နတၢ်ကဲထီၣ်ဧါ, အါ ကဲထီၣ်ဝဲသ့ ကဲထီၣ်ဝဲသ့တဲဝဲဒၣ်, အဃိန့ၣ် တမံၤမံၤတမံၤမံၤန့ၣ်ဘၣ်ဒီး ခဲမုၢ်တၢ်တဟါညါဒ်ဘိၣ်ဒီးပှၤတၢ်ဘိၣ်တၢ်စၢၤဘၣ်လီၤ, လဲၤညါပှဲၤဂၤလဲၣ်အံၤ, ဖါကၠီပှၢ်တဲအီၤသးတဂၤ ဒီးသးဒိၣ်ဖုဝဲခံဂၤသၢဂၤ နဲနကလဲၤယၤ, အလဲၤဝဲသ့ ပှၤဒီးဖးတဝဲ, လဲၤဘၣ်ဒုးသ့ဝဲလဲၣ်နၤ ဖါကၠီပှၢ်တဲအီၤမ့ၢ်ပာ်ဒီးနၤတဂၤဒီးလွံၢ်ဂၤမ့ၢ်တၢ်တဲအီၤ, တမံၤတမံၤဖါကၠီပှၢ်တဲသကိးတၢ်ဖဲန့ၣ်တဖျၢၣ်ဒီး ဖးတဝဲ မံၤမံၤယကကဲထီၣ်လၢမိၢ်တပဲာ်ဒီးနီၤတၢ်တဲအီၤ, တဘျီဒီးအဒ့မုၣ်န့ၣ်ဟဲက့ၤနၤ အဝဲဖါကၠီပှၢ်ကစံၣ်လီၤဖျီတဝဲ ကၠီ, ဒီးနဟဲက့ၤလီၤနၤ နကစံၣ်လီၤ နကက့ၤထီၣ်လၢ ဟဲက့ၤဟးတမိၢ်ပဲတဲသကိးတၢ်ဝံၤလံတဲအီၤ, တသူတဲသကိးမနုၤဒ်တၢ်ဂ့ၢ်တၢ်ကျိၤလီၤ, ကနဝါနဲနဝါတဲယနၤလဲၤလီၤတၢ်တဲအီၤ တဘျီန့ၣ် ဖါကၠီပှၢ်န့ၣ် ဟဲက့ၤနၤ ဟဲက့ၤလီၤန့ၣ် တဲသကိးတၢ်လၢအမိၢ်ဖဲန့ၣ်တဖျၢၣ် ပမ့ၢ်တဲလၢဖုၣ်န့ၣ် မုၢ်ဘၣ်လီၤန့ၣ် အဝဲသ့ၣ်န့ၣ် သၢဂၤန့ၣ် ဘိၣ်ဒီးတၢ်ဘိၣ်တၢ်စၢၤလံ, နဘိၣ်ဒီးတၢ်ဘိၣ်တၢ်စၢၤ ယဘိၣ်တၢ်ဘိၣ်တၢ်စၢၤနၤဧၢ, ဖှီၣ်နၤမံဒီးဖဲန့ၣ်တနၤနၤ မံဒီးဖဲတနၤန့ၣ် ပှၢ်မုၢ်ဝါထီၣ် 4 နၣ်ရံၣ် 5 နၣ်ရံၣ်န့ၣ် ဖါကၠီပှၢ်ဂဲၤထၢၣ်ဖီအီၣ်တ့ၤအီၣ်တၢ်လံ, ဖီအီၣ်တ့ၤအီၣ်တၢ်ဝံၤဘျီန့ၣ် ပှၢ် အီၣ်မ့ၤအီထံဝံၤလီၤ အိၣ်ခိးလီၤပှၤဝၤခိၣ်ဃဲနီၤ ကဘၣ်ဖဲန့ၣ် မုၢ်ဝါထီၣ်ပံလ့ပံလ့န့ၣ် ပှၤယီၤဖးလံနီၤ ဝ့ၢ်ဖး ဖီလီၤ ကတဲထီၣ်သးဝံၤလံဧါ, ဝံၤလံဝံၤလံ, ကဲမ့ၢ်ဝံၤဘျိလီၤယၤနီၤ, ဒီးဖျီအံၤ ကဲရံၤအိၣ်ဖျီ, အီ ကဲရံၤန့ၣ် ဟဲလီၤသကိးတၢ်တဲဝဲဒၣ် အိၣ်လၢဖါတံၢ်တၢ်န့ၣ်ဟံၣ်န့ၣ်တဲဝဲ, ပှၤတဲ ပှၤကၠီပှၢ်တဲအီၤ မိၢ်ဖျီဆိတၢ်ပဲာ်တၢ်နီၤ, ပှၤကၠီပှၢ်န့ၣ် ဘါလီၤဝဲမိၢ်မူနီၤ ကလီၤဒီးမိၢ်ဝဲလၢမနၤကီးလံ, တဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ် က့ၣ်လီၤဒီးလွဲၢ်န့ၣ်, လွဲၢ် လွဲၢ်လွဲၢ်တုၤဖဲဖါတံၢ်အီၤန့ၣ်ဟံၣ်လီၤဒီး ပှၤထံၣ်ဝဲကဲရံၤဖဲန့ၣ်တဂၤနီၤ, အတၢ်အိၣ်ဒီးသကိးဖဲန့ၣ်တဂၤခံဂၤ, ဖီလီၤတၢ်တဲအီၤဖဲလဲၣ် ဖိဒိၣ်သ့ၣ် တံၤတဲ ကဲထီၣ်ဒၣ်အံၤ စ့ပံၤလီၤမ့ၢ်ဧါ အိၣ်ဆူၣ်အိၣ်ချ့လီၤမ့ၢ်ဧါ, အိၣ်ဆူၣ်အိၣ်ချ့လီၤဖါတံၢ်, ကဲ မ့ၢ်ဆူၣ်အိၣ်ချ့ဒ်ဝဲ ပတဲအါတဲစၢၤလီၤ ပှၤဖျီလီၤနီၤတဲဝဲ, တဘျီန့ၣ် အဝဲသ့ၣ်သ့ၣ်ဃုဂၤန့ၣ်နီၤ ဒၢးထီၣ်လံဒီးလွဲၢ်ဝဲဒၣ်န့ၣ်နီၤ, တဘျီန့ၣ် အဝဲလွဲၢ်ဒီးလွဲၢ် လွဲၢ်ဒီးလွဲၢ် လွဲၢ်ဒီးလွဲၢ် လွဲၢ်ဒီးလွဲၢ်နီၤ ပှၤလွဲၢ်လွဲၢ်လွဲၢ် ပမ့ၢ်တဲလၢဖုန့ၣ် တုၤလၢထံဆၢကီၢ်ဆၢလီၤဒ်န့ၣ် တဘျီန့ၣ် အဝဲသ့ၣ်န့ၣ် ခီဂာ်တၢ်ပထံကျိဝါလီၤဒီး ဃုဂၤန့ၣ်ဖျီကဒီးဆူညါနီၤ မ့မ့ၢ်လၢလ့ၣ်ဒံးဘၣ်ဒီးပှၤနီၣ်လ့ၣ်လီၤဆီဆီအိၣ်လီၤအသး အဃိန့ၣ် တၢ်တဲဝဲဒၣ်ဖဲပှၤလဲၤဘီကီးဖဲန့ၣ် အဆၢကတီၢ်နာ်က့သ့ၣ် ကဘၣ်လဲၤခူသူၣ်ခူလ့ၤဒ်သိးကခါယ့လီၤ တၢ်မၤမၤသးလၢညါန့ၣ်မၤသးကကိးတစဲးပှၤ ဘၣ်လွဲၢ်လၢအါတက့ၢ်လၢခီလီၤနီၤ ပှၤတဒၢးကါကကြီဘၣ်နီၤ တဘျီန့ၣ် အဝဲသ့ၣ်လဲၤတၢ်ဃုဂၤန့ၣ် ပှၤကဲရံၤန့ၣ် အကျိတခိၣ် ပ့ၢ်ပဲပျိၢ်ဘှံးမဲာ်တခိၣ်န့ၣ် တခါန့ၢ်ဘျီဘျီ တခါန့ၢ်ဘျီဘျီနီၤ ပှၤတဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် ပျးထီၣ်ဝဲကဲရံၤဒီးသကိးဖဲန့ၣ်ခံဂၤန့ၣ် အဝဲသ့ၣ်သ့ၣ်ခံဂၤန့ၣ်ခံန့ၣ် လွဲၢ်ထီၣ်ဖဲပှၢ်ပူၤန့ၣ် လွဲၢ်ဒီးလွဲၢ် လွဲၢ်ဒီးလွဲၢ် လွဲၢ်ဒီးလွဲၢ်နီၤ ပှၢ်ဝဲလွဲၢ်လွဲၢ်လွဲၢ် လဲၤမံတ့ၢ်လၢကျဲတနၤ မုၢ်ဝါထီၣ်ဒီးဖျီဒီးဆူညါနီၤ မုၢ်ဝါထီၣ်ဖျီဒီးဆူညါန့ၣ် တၢ်တဲဝဲလွဲၢ်ဒီး လွဲၢ်လွဲၢ်မုၢ်ဘၣ်လီၤဘျီန့ၣ် ကဘၣ်ဖဲန့ၣ် 4 နၣ်ရံၣ်လံနီၤ 4 နၣ်ရံၣ်လီၤ လဲၤတုၤဝဲတၢ်လီၢ်ဖဲန့ၣ် တခွ့တခွါန့ၣ် ဒ်သိးလၢညါဒ်ပှၤဟဲဖီတ့ၢ်တၢ်လီၢ်အိၣ်ယဲမး တဘျီဒီးကဲရံၤန့ၣ် တဲဝဲဒၣ်ဖးကၠီပှၢ်ဒီးအပှၤသ့ၣ်တဖၣ်န့ၣ် ကဲတၢ်တဲအီၤဖိဒိၣ်သ့ၣ် တမံၤမံၤတမံၤမံၤဒ်ဒၣ်တ့ကပာ်တ့ၢ်ဆိနသုဖဲနီၤ တၢ်တဲအီၤ တဘျီဖါတံၢ်အီသံးအကွၢ်ထီၣ်အါ ဖါတံၢ် ဒီးနတၢ်နကဲကဲရံၤ နဟဲဆှၢဝဲတၢ်ဒီး နပာ်တ့ၢ်ဝဲလၢကျဲဆၢပူၤတီၤယဲၢ် ပဟးဘၣ်ဝဲလဲၣ်. အတလိၣ်တၢ်နီတမံၤဘၣ်ဖိဒိၣ်, ဖါတံၢ်ပာ်တ့ၢ်လီၤန့ၣ် တမ့ၢ်လၢဖါတံၢ်လဲၤသဒၣ်နၤတမ့ၢ်ဘၣ်. ဖါတံၢ်န့ၣ် ကဘၣ်လဲၤတဝီလၢန့ၣ်တဖျၢၣ်တဲဝဲဒၣ်. အဃိန့ၣ် တမံၤမံၤတမံၤမံၤန့ၣ် ဖါတံၢ်န့ၣ် ကဘၣ်လဲၤဃုန့ၢ်သုကါဒံး, မ့တမ့ၢ်အလဲၤလၢခီၣ်လဲၤလိာ်ယဲၢ်တပ့ၢ်ဘၣ်တၢ်တဲ. အီ ကဲန့ၣ်ဝဲ ဒီးနကဟဲက့ၤစ့ၢ်လီၤနၤ. ဘၣ်ဘၣ်တဘၣ်ဘၣ် ဘၣ်ခဲမုၢ်ဆ့ၣ်ဧါ တဲဘၣ်ဘၣ် ကဘၣ်လဲၤလီၤ သ့ၣ်ဝဲဒၣ်ဆဲးကျိးဒီးပှၤကညီလၢတဂၤဒံး ဘၣ်လဲၤဃ့န့ၢ်အကါမး ဘၣ်လဲၤငါန့ၢ်အကါန့ၣ်. အီ တဘျီကဲရံၤကစၢ်တဲလိၣ်ဘၣ်တဲဝဲဒၣ် သးပှၢ်န့ၣ်အိၣ်တ့ၢ်ဖဲတဂၤယဲၢ်တၢ်တဲအီၤ. အီ ဘျီဒီး ပှၤတဘျီကဲရံၤကစၢ်န့ၣ် ဝံတၢ်လၢပဲပျိတခိၣ်ဒီးလဲၤဝဲဒၣ်ဖဲန့ၣ်နၤ. တဘျီဒီး မ့မ့ၢ်လၢဖါတံၢ်အီသံးဒီးကွၢ်တၢ်ဖးကၠီပှၢ်မဲာ်ကဲပှၢ်မၤယဲလီၤ. မၤကဲလၢမၤကၠီလီၤတဘၣ်ဘၣ်တဲဝဲဒၣ် ကဲတမံၤမံၤန့ၣ် ပကဘၣ်တ့ထီၣ်တၢ်လီၢ်တၢ်ကျဲစဲးဖိမုၢ်အဖိသ့ၣ်နီၤ တၢ်လၢခ့ပူၤလၢပှၢ်ပူၤကဲဒီး ပကၠီထံလီၤမတၤဒုလီၤ. အဝဲသ့ၣ်တလဲၤမံလၢပှၢ်လၢပှၤဒူပူၤတဝီပူၤယဲၢ်ဘၣ်နၤ. အိၣ်ဝဲဒၣ်ဖါတံၢ်အီသံးန့ၣ် ပဒိးပဒ့ၣ်တၢ်နံၤနူနံၤနူနီၤနၤ အပှၤတၢ်အိၣ်ဘှံးအိၣ်သါတချုးလဲၣ်. တဘျီဒီး ဖါတံၢ်တဲက့ၤတဲအီၤပှၢ် နၤဒီးနကအံၣ်ကအိၣ်နကယၤဘ့ၣ်ကယၤကူမးတဘၢဘၢ နးန့ၢ်ဝဲမုၢ်ပှၢ်ဒံးဖဲလဲၣ်နၤ. နးဒ်နးဝဲလၢဒီပုၢ်ဝဲဒၣ် တၢ်မုၢ်ဘျီခီၣ်လီၤဘူးလၢသီဒီး တဲသူၣ်ဖှံသးဖှံသးက့လီၤမီၢ်တၢ်တဲ မ့ၢ်တဲဘၣ်တၢ်န့ၣ်သးမုာ်လဲၣ်. ဘျီဒီးကွၢ်ကွၢ်ဝဲကစၢ်သးန့ၣ် တဘျီန့ၣ် အဝဲသ့ၣ်လဲၤကျီန့ၢ်ဝဲသ့ၣ်လဲၤကျီန့ၢ်ဝဲလံ ဟဲက့ၤတဲဒီပုၢ်ကၠီနၢ်ဖဲန့ၣ် လွံၢ်နၢၣ် မၤတၢ်လၢလိၣ်လၢ်မနၤလၢ်နၤ ဒ်သိးပကၠီထံတလီၤဘၣ်အန့ၣ်သု ပှၤ တဘျီန့ၣ် အဝဲသ့ၣ်န့ၣ် ပှၤနးဖီတ့ၢ်အီၣ်တၢ်လံ နးဖီအီၣ်ယၤဖီ နးအီၣ်ယၤအီၣ်ဒီးဖၠါပူၤန့ၣ် မုၢ်ဟါတၢၤ မုၢ်ဟါတၢၤန့ၣ် အဝဲသ့ၣ်မၤကဲလီၤဝဲမ့ၢ်ဖဲန့ၣ်တပူၤနၤ ဖဲတၢ်ကပၤထဲန့ၣ် အိၣ်ဒီးသ့ၣ်ဖူဖးဒိၣ်ဖဲန့ၣ်တပူၤယံၤ နမံန့ၢ်န့ၣ်တကပၤ ယမံလီၤကွၢ်လၢနမံမုာ်န့ၣ်နၤ ပှၤ တဘျီဒီး မ့မ့ၢ်လၢတၢ်တဲဝဲဒၣ် မ့ၢ်ဖးကၠီဝဲဒၣ် ပကတဲမးဖါတံၢ်အီသံးန့ၣ် ကွၢ်တၢ်ဖးကၠီပှၢ်မဲာ်န့ၣ် ပှၤတဲဝဲပှၤ လဲၤတၢ်လၢပှၤကိးထီၣ်ဘီကိးဘီကိးတခါဒီး ပှၤနၤတလဲၤဘၣ်နီတဘျီ ထံၣ်နီတဘျီတၢ်ဒီး ကဘၣ်ဒီး ကိးဒံးဖးယံာ်ယၤယၤနၤဒၣ် ဖးကၠီပှၢ်တဲအီၤ ပှၤနကးတၢ်ခါလီၤဃာ်လၢယလဲၤဘၣ်ဘီကိးလၢညါဒီး ဖးကၠီပှၢ်တဲအီၤသ့ၣ်ညါဝဲလဲၣ်နၤ တဖု ဖဲဟဲဒ်သိးသိးဒီး ဆိကမိၣ်ဒီး ယလဲၤပၠးလဲၣ်နၤ မ့ၢ်လဲၤလၢကါန့ၣ်ဆိကမိၣ် တဘျီန့ၣ်တဲသကိးတၢ်ဖဲန့ၣ်နံၤနူ နံၤနူနံၤနူဒီး မံကမၣ်သးသ့ၣ်န့ၣ်တဂၤ တဂၤတဂၤနၤ အိၣ်နၤတဘျီန့ၣ် အဝဲသ့ၣ်လွံၢ်ဂၤယဲၢ်န့ၣ် နၤမံယၤမံ နၤမံမံ မံဒီးမံ မံဒီးမံနၤ ပှၤ တၢ်တဲဒၣ်မ့မ့ၢ်လၢကဲရံၤအသကိးတဂၤနီၤဒ်န့ၣ် ပှၤနၤမုၢ်နၤတၢ်ခံးဘၣ်လၢဖးဖီမုၢ်ကွၢ်မုၢ်အီၤသ့ တၢ်န့ၣ်ဘၣ်သးဆံၣ်ဆါဒီးထံနၤဧၢနၤ ပှၤ ဖးဖျၢၣ်ဂဲၤထၢၣ် ကပံကပၢ်မူၤယဲလၢမဲာ်ဘှံးန့ၣ် ဖဲရ့ဖဲရ့နၤ ပှၤလဲၤဖဲကပံကပၢ် ကပ့ပှၤဘ့တနၢ်ထံးကဲဝဲပျၢ်လီၤဝဲရီၤ ရီၤရီၤရီၤနီၤ. ပျၢ်လီၤဝဲဒၣ်န့ၣ် တၢ်တဲဝဲဒၣ် တဝံၤတဝါနၤ တကၠိၢ်ဖိန့ၣ် ပှၤဟးလူၤတၢ်ကတီၢ်ထံးန့ၣ်တဂၤန့ၣ် သီၣ်ညါပြး ပြး ပြးနၤ မုၢ်လီၤ ပှၤ တဘျီန့ၣ်ဝဲကျိလီၤမဲာ်သၣ်လံနၤ ကျိလီၤမဲာ်သၣ်န့ၣ် ကွၢ်ဝဲဒၣ်ဃဲ ဃဲဃဲ ထံၣ်ဝဲလၢဆ့မိၢ်ဝါတဂၤနၤနၤ အတၢ်ဟးညါပြး ပြး ပြး ကွၢ်ကွၢ် ဟၢ မုၢ်တဂၤလဲၣ်နၤ ကွၢ်ထံ ကွၢ်ထံဖဲခီခီ ဆံၣ်ဆါညါခီခီနၤ ကွၢ်ထံကွၢ်ထံတဖျၢၣ်ဖိန့ၣ် တၢ်ဃၣ်ကီးလၢကိၢ်အအိၣ်ဒ်န့ၣ် အဝဲဖုမၤဆၢဖိန့ၣ် ပှ့ၤတဲပြဲၣ်န့ၣ် တၢ်လီၤနၤ ဆ့မိၢ်ဝါတဂၤနၤဒ်န့ၣ် ကွၢ်ဝဲဘၣ်ဒီးဆိကမိၣ်သးဒီးညါဘီလီၤနၤ ကွၢ်ဒီးလၢမဲာ်သၣ်တဘ့ၣ်န့ၣ်ဒ် လီၤဂာ်လၢဖံသးပှၢ်န့ၣ် ဘ့ၣ်လီၤစဲးကုလီၤစဲးလီၤပျံၤလီၤဖုးနၤ ဝဲတဲပြဲၣ်လီၤတၢ်နီၤ လီၤဃံထံးခံထၢနၤ လၢဃံထံးခံထၢဘျီဒီး တဘျီန့ၣ် ပှၤကိးပသူလံနၤ မၤစၢၤဒံး မၤစၢၤဒံး တဝဲဒိၣ်ဖုဧၢ မၤစၢၤဒံး မၤစၢၤဒံးတဝဲ ဖိဒိၣ် မၤစၢၤဒံး နဖးဘၣ်ဂဲၤထၢၣ်ပလၢဖီလီၤ တၢ်တဲအီၤဖးဒံး ဘၣ်နီၤလီၤ တဲပြဲၣ်လီၤသး တဲပြဲၣ်လီၤသးတဝဲ နဖးကၠီပှၢ် ဖါတံၢ်အီသံးတဲအီၤဒီးဖဲလဲၣ်နၤ ဖါတံၢ် လဲၤထံၣ်ဒီးတဲပြူၤတဲပြဲၣ်ဒီးဖဲလဲၣ် ဒွဲသးထံၣ်မုၢ်န့ၣ်ဖဲန့ၣ် ဆ့မိၢ်ဝါတဂၤန့ၣ် နမဲာ်သၣ်မၤယုၢ်ကျါဒီး လီၤပျံၤလီၤဖုးလီၤဖိဒိၣ်ဧၢ ဖဲလဲၣ် ဖါတံၢ်အီသံး ဖါတံၢ်တကံၢ်ဒီး ဖးကၠီပှၢ်ကွၢ်ကၠိဂီၤ လီၤ တထံၣ်မ့ၢ်တၢ်နီတမံၤမး နတၢ်ဒီးနမူလၢမဲာ်ဘှံးဟါ ပှၤမူလၢမဲာ်ဘှံးဝါနၤ ဖိဆၢဖုဒီး လီၤပျံၤရၣ်ဒီး ဖးကၠီပှၢ်တဲအီၤ မံဂ့ၤမံအီၤဖါတံၢ် ခဲမုၢ်ဆ့ၣ်န့ၣ် ပကဘၣ်ဘျိၣ်လိၣ်ဂီၤလီၤတၢ်တဲအီၤ ကတၢ်ဆၢကတီၢ်တအိၣ်ဘၣ် ဘၣ်မံပာ်မ့ၢ်ဘျဲ မံသးမံတၢ်ခၢၣ်သးနီၤ ဖးကၠီပှၢ်ဒီးကွၢ်လၢမံမုာ်တတီၤတီၤန့ၣ် ဘၣ်နီတမံၤဝဲလဲၣ် ပှၤဘျီန့ၣ် အဝဲက့ၤတီၢ်လီၤဘျီန့ၣ် နၤမံယၤမံ မံ မံမံပၢတုၤဝဲမုၢ်ဝါထီၣ်န့ၣ် ဂဲၤထၢၣ်ဖီအီၣ်တ့ၤအီၣ်ဖဲ 4 နၣ်ရံၣ်န့ၣ် နၤဖီအီၣ်တ့ၤအီၣ်တၢ် ယၤဖီအီၣ်တ့ၤအီၣ်နၤ တုၤလၢဖီအီၣ်ဝံၤအီၣ်မ့ၤအီထံဝံၤလီၤဒီး ပှၤ နၤထူထီၣ်မး ယၤထူထီၣ်မး ဆ့ၣ်နီၤဖၢဃဲ ဃဲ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 နၤ အိၣ်ဒီးဝဲန့ၣ် ပှၤတယံာ်တမီၢ်ဒီး မုၢ်ဝါထီၣ်ပံလ့ ပံလ့ ပံလ့န့ၣ် ပှၤဟဲက့ၤသီၣ်လၢတပီၤကျါ ပြးပြး ပြးပြးနၤ တဘျီန့ၣ် အဝဲသ့ၣ်ဆဲးနၤလံနၤ ပှၤဟဲက့ၤဘူးထီၣ်ဘူးထီၣ်ဘၣ်ကဲရ့ဖဲလဲၣ်ဖိဒိၣ် သုအီၣ်ပာ်မ့ၤအီၣ်ပာ်ထံဝံၤလံဧါဒ်ဒဲး အီၣ်ပာ်မ့ၤအီၣ်ပာ်ထံဝံၤလံဒီးဖါတံၢ် ဒီးဖါတံၢ်အီသံးတဲအီၤဖျီဝဲဖါတံၢ် နတဲမ့ၢ်ကါ ကါဒီးအိၣ်လၢကါကျဲပူၤလံန့ၣ်တကပၤန့ၣ် အီၣ်တၢ်တဲအီၤဖိဒိၣ် နမၤကါကျဲပူၤလၢ ကါကျဲတအိၣ်ဒီး ဟဲထီၣ်နီသ့ဝဲလဲၣ် ကဲန့ၣ်လီၤဖဲန့ၣ်တကန့ၣ် ကျဲအိၣ်လီၤတၢ်တဲအီၤ တဝဲ တဘျီဒီး အဝဲသ့ၣ်သ့ၣ်လွံၢ်ဂၤယဲၢ်ဂၤန့ၣ် ပျံၤတၢ်ကဒီးကဲရ့ၣ်ခံလီၤဒီး အဝဲက့ၤပျံၤဝဲဒၣ်န့ၣ် က့ၤလီၤတက့ၤလီၤတိၢ်ဝဲလၢကါ Tiger တခိၣ်နၤ ကါ Tiger တခိၣ်န့ၣ် ပျီတဘျီန့ၣ် အဝဲသ့ၣ်န့ၣ် ပာ်နုာ်လီၤတၢ်ဘိတၢ်စၢၤလီၤထီၣ်တၢ်ဖဲကါပူၤနၤ ထီၣ်ဒီးဖဲကါပူၤဒီး နတဘျီန့ၣ် အဝဲသ့ၣ်န့ၣ် လွဲၤဒီးလွဲၤ လွဲၤဒီးလွဲၤနၤ ပှၤဖါတံၢ်အီသံး အဝဲဖှဲးဆံတဖှဲးန့ၣ်ဒီး ပှၤဒၢးဘၣ်ကါဒီးမုာ်တံၢ်နၤဧၢ ပျီတလါနၤ ပှၤသူၣ်ခုသးခုနၤ ဒီးဖါတံၢ်အီသံးဒီး ပှၤ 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 လၢခံလဲၣ်လးကျိၣ်မ့ၢ်အိၣ်စ့မ့ၢ်အိၣ်ဒီး ဘၣ်မၤနီၢ်နၤယဲတခိၣ်ယၤသ့နၤ ပှၤဒၢးမုာ်တံၢ်ဒီး တဘျီဒီး ဖါတံၢ်တက့ၤဒီး တဲကလၢကွဲဖါတံၢ်အီသံးမုာ်ဒီးယဲနၤ ပှၤတၢ်တဲအီၤဖိဒိၣ် နတၢ်ဒီးဘၣ်ဒီး ဖိဒိၣ်လဲၣ် တၢ်တဲအီၤဒိၣ်ဖု နတၢ်ကျိၣ်နပှ့ၤကန့ၢ်ဒီး နခိၣ်ဝဲမ့ၢ်ပှၤနသ့ၣ်ညါသ့ နဆိကမိၣ်အပှ့ၤတဘးခံဘး သးဆိကမိၣ်န့ၣ် တၢ်တမ့ၢ်လၢတဘးခံဘးဘၣ် တဘးခံဘးဘၣ်သ့ၣ်တဝဲ ကမၤပျးနၤထံၣ် တဘျီန့ၣ် အဝဲသ့ၣ်န့ၣ် လွဲၤဒီးလွဲၤ လွဲၤဒီးလွဲၤ လွဲၤ လွဲၤ ပှၤပမ့ၢ်တဲလဲၤဖုန့ၣ် အဝဲလဲၤထီၣ်တလၢက့ၤဝဲတၢ်တတီၤန့ၣ် လဲၤထီၣ်တဘိလၢ အဝဲဒၣ်ပီၣ်လဲၣ်နံၤလံန့ၣ်တကပၤနၤဧၢ ပဘိလၢပီၣ်လဲၣ်နံၤလံန့ၣ်တကပၤလီၤဒ်န့ၣ် ပှၤလဲၤတုၤဖဲပီၣ်လဲၣ်နံၤကၢၢ်ထံးဘျီဒီး ပှၤအိၣ်ခိးလီၤခိၣ်န့ၣ်အိၣ်ယဲနၤဧၢ တၢ်မၤယိၤလဲၤလဲၤနၤဖဲန့ၣ် ယိၤလဲၤလဲၤလီၤဒီး ပှၤကဲရ့ကစၢ်တၢ်ကဲဖိဒိၣ်ဖိဒိၣ် စံၣ်လီၤဒ်ဒဲး တုၤလံတုၤလံတဝဲ ပှၤနၤစံၣ်လီၤယၤစံၣ်လီၤနၤဧၢ နၤစံၣ်လီၤယၤစံၣ်လီၤလီၤန့ၣ် ပှၤတဘျီန့ၣ် အဝဲသ့ၣ်န့ၣ်လဲၤဝဲဖဲပီၣ်လဲၣ်နံၤထံးန့ၣ် လဲၤတုၤဒီးဖဲပီၣ်လဲၣ်နံၤထံးလီၤန့ၣ် ပှၤယိၤဒ်သိးဖဲန့ၣ် ပလုၢ်ပလၢ်နံၣ်နူနံၣ်နူ မ့မ့ၢ်လၢအဝဲသ့ၣ်သ့ၣ်သၢဂၤန့ၣ်ဒီး လွံၢ်ဂၤဒီး အဝဲဒၣ်ဖးကၠီပှၢ်ယီၤဖးန့ၣ် နၢ်ပၢၢ်လိာ်ယၤဝဲန့ၣ် မူကငါယိၤဃ့ကါလဲၣ်နၤဝဲန့ၣ် ပှၤလီၤလၢဖါတံၢ် အဝဲဒၣ်ကဲရ့ကစၢ်တၢ်ဖိဒိၣ် မ့မ့ၢ်အိၣ်ခိးဖါတံၢ်ဖဲမး ဖါတံၢ်ကလဲၤတဲကျၢၤဆိဘၣ်ဒီး ကလဲၤတဲသကိးဘၣ်တၢ်လၢသ့ၣ်ခိၣ်န့ၣ်တဘျီဖိ တဘျီန့ၣ် ကဲရ့ကစၢ်လဲၤ ဆ့ၣ်နီၤတဲဒၣ်လၢဝဲတကပၤန့ၣ်ဒီး အဝဲဒၣ်ယိၤဖဲန့ၣ်တဂၤခံဂၤန့ၣ် ဘျီ ဖးကွၢ်ကၠိဝဲန့ၣ် ကွၢ်ကၠိန့ၣ်ဖါတံၢ်န့ၣ် လဲၤကျဲကျးခိၣ်ကျဲကျးနၢ်ဃဲးဃဲးဃဲးလီၤ ယိၤန့ၣ်ကွၢ်ကၠိဃီ ကွၢ်ကၠိဃီ အဝဲသ့ၣ်သ့ၣ်သၢဂၤလွံၢ်ဂၤန့ၣ်ဘျီဒီး ယိၤန့ၣ်နံၤကမှံကမှံ အဝဲနံၤထီၣ်ပၠးဝဲဒၣ်ကမှံကမှံ ပှၤဟ့ၣ်အီၤတၢ်နံၤကမှံဒီး ဘၣ်ဟ့ၣ်ဒီးတၢ်နံၤကမှံယိၣ်လီၤနၤ တဘျီဘျီန့ၣ် ပှၤ တဘျီဒီးတဲသကိးတဖျၢၣ်ဘျီဒ်န့ၣ် ဘျီဒီးမ့မ့ၢ်လၢပကတဲမး သ့ၣ်ခိၣ်ယိၤထီၣ်န့ၣ် အဝဲဟ့ၣ်ခူသူၣ်ဝဲဒၣ် ပကတဲမးဘၣ်ဃးလၢကဲရ့တဂၤန့ၣ် အစ့နၤ ဖးကၠီပှၢ်ဒီးဖှဲးဆံဒီး ပှၤဆါအီၤလံနၤ ကစၢ်ကျၢၢ်ဘၣ် ပှၤဆါအီၣ်လဲၣ်န့ၣ် ပှၤပာ်ခူသူၣ်က့လံ ပှၤတဲဘၣ်နၤဧၢ. တဘျီဒီး ကရံဟဲက့ၤလီၤဒီး ကဲတၢ်တဲအီၤဖိဒိၣ် တမံၤမံၤတမံၤမံၤဘၣ်ဒီး သုကဘၣ်လဲၤထီၣ်ဒၢးကဘီလီၤနီၤအံၤ. ဟ့, ဒီးဖါတံၢ်အီသံးတဲအီၤဒီး ဟဲမၤတၢ်လၢဘီကီးတၢ်လဲၤထီၣ်ဒၢးလၢကဘီဖဲလဲၣ်နၤ. နသုဟဲမၤတၢ်န့ၣ် သုကဘၣ်လဲၤမၤတၢ်လၢကဘီပူၤအီၤ သုကဘၣ်လဲၤမၤအီၣ်ညၣ်မးတၢ်တဲအီၤ, သုမၤညၣ်တမုာ်အီၤ. ဖါတံၢ်အီသံး အါ မုာ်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  မ့ၢ်ဘၣ်နီတမံၤအိၣ်လဲၣ် ဆိကမိၣ်သးလၢ ဘၣ်မၤနၤလဲၣ် မၤလီၤဒၢးကဘီတယၤဘၣ်. ဖါကၠီပှၢ်တဲအီၤ ဘၣ်နီတမံၤဘၣ် တၢ်တဲအီၤ ဖါတံၢ်အီသံး ဒိၣ်ဖုအီသံး ဒီးဒိၣ်ဖုတက့ၢ်. တမံၤမံၤတမံၤမံၤန့ၣ် တၢ်လၢပကဲထီၣ်ပိာ်ခွါအံၤန့ၣ် တၢ်ဖံးတၢ်မၤန့ၢ်တမံၤန့ၣ် မ့ၢ်ဘၣ်ဂ့ၤဘၣ်နၤဂ့ၤဘၣ်ဖှီၣ်ဂ့ၤန့ၣ် ပကဘၣ်တူၢ်ဆါသးကဘၣ်န့ၢ်, ဆိကမိၣ်လၢသုဒ်သုဖိသုဖိသုမါကအိၣ်ဘီၣ်ကအိၣ်ညီဘၣ်အဂီၢ် တလိၣ်ဆိကမိၣ်လၢတၢ်ဖံးတၢ်မၤအံၤ တၢ်ကိၢ်တၢ်ကဲတၢ်နးတၢ်ကျၢၤလၢဆိကမိၣ်ဘၣ်, ဆိကမိၣ်လၢ နဖိန့ၣ် ဂံၢ်ထီၣ်ဒၣ်ရဲၣ်လီၤတၢ်တဲအီၤ. တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် တၢ်တဲထီၣ်အီၣ်ဖဲကဘီပူၤန့ၣ် ထီၣ်အီၣ်ဖဲကဘီပူၤန့ၣ် ပှၤက့ၤဆၢလၢပီၣ်လဲၣ်လံန့ၣ်တကပၤနၤ, ပီၣ်လဲၣ်တမ့ၢ်လၢပီၣ်လဲၣ်ခၢၣ်သးဘၣ်နီၤ, ပှၤလဲၤမၤညၣ်နာ်က့သ့ၣ်ဒ်ဖးယံၤဖိညါက့ၤနၤ. ဖါကၠီပှၢ်န့ၣ် တၢ်တဲလၢဖါတံၢ်တကံၤ ဖါတံၢ်အီသံးဒီးယီၤဖးလွံၢ်ဂၤန့ၣ်နၤ. တဘျီန့ၣ်ဘျီန့ၣ် အဝဲသ့ၣ်သ့ၣ်န့ၣ် ဖံးတၢ်မၤတၢ်ဖဲကဘီပူၤန့ၣ်နၤ, ပှၤမ့ၢ်ဖါကၠီပှၢ်ဘၣ်မၤဖိညၣ်ဘၣ်မၤလဲၣ်သ့ၣ်ညါ, ပှၤတဲလၢဘၣ်မၤညၣ်ဖဲကဘီပူၤန့ၣ်လီၤ, ပှၤဃုညၣ်ဖဲကဘီပူၤန့ၣ် မၤကလဲၣ်မၤကလီၤမၤဘၣ်နီတဘျီယဲဘၣ်. ပှၤနၤတဘျီန့ၣ် အဝဲသ့ၣ်ဖံးမၤတၢ်ဖဲကဘီပူၤန့ၣ် တနံၤဘၣ်တနံၤ တသီဘၣ်တသီနၤ, တနံၤဘၣ်တနံၤ တသီဘၣ်တသီန့ၣ် ကပှဲၤတၢ်ဖဲန့ၣ်ခံနွံနၤဧၢ, ကပှဲၤတၢ်ဖဲန့ၣ်ခံနွံလီၤန့ၣ်နၤ, ပှၤဘၣ်တနၤန့ၣ် အဝဲသ့ၣ်သ့ၣ် ခံဂၤသၢဂၤလွံၢ်ဂၤန့ၣ် မံနီၤတဲသကိးတၢ်နံၤနူ နံၤနူနံၤနၤ, ဖါတံၢ်အီသံးတဲဖါကၠီပှၢ်န့ၣ် ပှၤမ့ၢ်ဘၣ်နၤ, ပှၤဟဲမၤတၢ်ဖံးတၢ်မၤခါအံၤ မ့ၢ်တဲလၢဘီၣ်ဒုးဘီၣ်ယံၤနၤ, မ့ၢ်တဲလၢကနၣ်ဒုးနၢ်ယံၤနၤ, ပှၤဘၣ်ဆၣ်သနာ်က့မၤမုာ်တကၠိၢ်ယဲၢ်နၤနီၤ. ဒီး ဖါကၠီပှၢ်တဲ နမၤမ့ၢ်မုာ်ယဲၢ်န့ၣ်ထံၣ်ဘၣ်လံနၤ, ကဘၣ်သးလၢနကဟီၣ်နကိးမူသူအီၤ, ပှၤတဲလီၤသးဝဲနံၤဒီးနံၤဒီးအ့နၤဧၢ. တဘျီန့ၣ် အဝဲသ့ၣ်သ့ၣ်န့ၣ် ဖံးတၢ်မၤတၢ်န့ၣ် တၢ်တဲဝဲဒၣ်ပှၤ ဖဲကဘီပူၤန့ၣ် ထီၣ်ဘးဒီလါလံနၤဧၢ, ထီၣ်ဘးဒီလါလီၤန့ၣ် အဝဲသ့ၣ်သ့ၣ်သၢဂၤလွံၢ်ဂၤန့ၣ် ဟဲမၤတၢ်ဖဲကဘီပူၤဒီးဒီလါလံဒီး တန့ၢ်လါလဲဒီးဖဲလဲၣ်နၤ. တဘျီဒီး ဖါတံၢ်အီသံးဒီး ဖါတံၢ်တကံၤဒီး ဖါကၠီပှၢ်တဲသးနံၤနူနူ ဖါကၠီပှၢ်တဲအီၤတယာ်ဘၣ်ဘၣ်နၤ. ဖါတံၢ်အီသံးတဲဝဲဒၣ် နသုဆိကမိၣ်ဆိကမးနးမနုၤလဲၣ်, ဘၣ်ဒီးပဟဲမၤတၢ်သီသီယဲၢ် ပှၤကွၢ်ယဲၢ်လီၤ ပတၢ်ဖံးတၢ်မၤန့ၣ် ပမၤတၢ်ဂ့ၤတဂ့ၤ အခုပှၤတစဲးဘၣ်ဖးဒီး မၤတၢ်နီတစဲးဖိဒီးတၢ်တဲ ဝဲဆိကမိၣ်လၢအဂ့ၤတပၤယဲၢ်လီၤနၤ ဖါတံၢ်အီသံးအီၤဒ်. ဘျီဝဲမၤတၢ်န့ၣ် မၤတၢ်မၤဖဲန့ၣ် ပှၤခံလါသၢလါနၤ တၢ်တဲဝဲဒၣ် ပှဲၤထီၣ်သၢလါန့ၣ် တန့ၢ်ဘၣ်လါလဲ တထံၣ်ဘၣ်ကျိၣ်မဲာ်စ့မဲာ်နီတဘၣ်ဘၣ်ဒီး ပှၤ လိၤညါလၢၤဘၣ်နၤဧၢ. ပှ့ၤမုၢ်ဘၣ်လီၤဖဲန့ၣ် တၢ်တဲဝဲဒၣ် တချုးလၢတၢ်မၤပျၢ်ဘၣ်န့ၣ် အဝဲသ့ၣ်မ့ၢ်ဖံးတၢ်မၤတၢ်ခီ ဆၢလီၤခိၣ်တဲသကိးတၢ်နံၤနူနံၤနူနၤဧၢ. တဘျီန့ၣ် ပှၤပှၤဝဲတဂၤဟဲနၤဧၢ, တဲယိၤဒ်ဘျဲးယလီၤနၤ. တဲယိၤဘျဲးလီၤဒီး ပှၤတဂၤန့ၣ် တမ့ၢ်လၢပှၤယိၤယဲၢ်ဘၣ် အကဲဒၣ်ပှၤကညီလီၤ တၢ်မ့ၢ်ဟဲလၢယိၤကျါယိၤဘျီဘၣ်ဒီးတဲ ယိၤကျိာ်ဒ်ကဘၣ်ယဲၢ်လီၤသၢနၤ. ဟဲကွၢ်ဝဲဒၣ်အဝဲသ့ၣ်သ့ၣ်လွံၢ်ဂၤန့ၣ် မၤတၢ်ဖံးတၢ်မၤဝံၤလီၤဒီး ဖါကၠီပှၢ်တဲဝဲဒၣ် တမံၤတမံၤဒီး ပှၤနၤ ဘၣ်သံကွၢ်ပှၤတဂၤထံၣ်အသးနၤ, ဖံးတၢ်မၤတၢ်လဲၤလိၤဒီးတထံၣ်ကျိၣ်မဲာ်စ့မဲာ်ဖဲလဲၣ်နၤ. ဖါတံၢ်အီသံးတဲလိၣ်ကိၢ်တဘၣ်, ယကလဲၤသံကွၢ်လၢယၤတထံၣ် လၢယၤလၢယၤတဝဲ, ဒီးလဲၤဒီးမၤမ့ၢ်မုာ်နီၤ, ဒီးအ့ၣ်လိာ်သးထိလိာ်သးတဂ့ၤဧါ, အလၤအ့ၣ်လိာ်သးထိလိာ်သးဝဲလၢပလဲၤသံကွၢ်တၢ်လီၤဒီး, ဖါကၠီပှၢ်လၢဖါတံၢ်တကံၤဒီးအယီၤဖးန့ၣ် အဝဲသ့ၣ်သ့ၣ်သၢန့ၣ် ဖံးတၢ်မၤတၢ်ဒ်ကျိာ်န့ၣ်, ဖါတံၢ်အီသံးလဲၤဃီၤပြီပြီ, ဟဲ, လူဖံ, ဖံဖံဖံ, ကိးဘၣ်ပူၤတိၢ်ပူၤတိၢ်ယဲ တၢ်လၢအိၣ်တၢ်သၢလါလီၤဒီး ခိၣ်တိၢ်ခံတိၢ်ဒီးဘၣ်ယဲၢ်နၤ, ဘျီတၢ်ကွၢ်ဃီၤလီၤ တၢ်တဲ ဘၣ်လီၤဘၣ်မံၤမံၤအီၤ တၢ်တဲအီၤလၢယိၤကျိာ်န့ၣ် ဘျီဒီးဝဲ ပှၤ အဝဲတဲစးလၢယိၤကျိာ်န့ၣ် ပှၤပူၤတိၢ်ပူၤတိၢ်န့ၣ် ဘၣ်ဘၣ်တဘၣ်ဘၣ်ဒီး ပှၤဖိးန့ၢ်ဆူၣ်ယဲလီၤနၤနၤ, တမ့ၢ်ဘၣ်တဲဝဲဒၣ်, န့ၣ်ဒီးဟဲမၤတၢ်ဖံးတၢ်မၤခဲအံၤဒီး န့ၣ်ဖျါလၢကံန့ၣ် ယစးမလဲၣ်တဲဝဲဒၣ်, သၢလါလံဒီး တန့ၢ်ဘၣ်လါလဲဒီးဒၣ်အံၤ, ပှၤ အဝဲတဲဘၣ်ဘၣ်တဘၣ်ဘၣ်လၢဝဲတဂၤဒီးကနၣ်ကျၢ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 , ဘျီတၢ်တဲထီၣ်လၢပှၤကညီကျိာ်နၤ ပှၤတၢ်ဖဲလဲၣ်နၤ တၢ်တဲအီၤ, တဖု, နတဲယိၤတခါနၢ်တပၢၢ်လၢနတဲပှၤကညီဝံၤလီၤ သးပှၤကညီလီၤ, နပှၤကညီလၢ်, ဒီးဒၣ်အံၤဟဲအိၣ်ဖဲချံကဘီပူၤဒီးလါပှဲၤအံၤ တသ့ၣ်ညါလၢနကဲပှၤကညီဒီး နတဲကဲယိၤလီၤနီၤ, နတဲပှၤကဲပှၤကညီလီၤမးနၤနီၤ, ပှၤကညီဝဲတဲဝဲဒၣ် တၢ်မ့ၢ်ဟဲအိၣ်ယံာ်လီၤဒီး အဃိန့ၣ် တမံၤမံၤမ့မ့ၢ်န့ၣ် ဘၣ်လီၤဘၣ်မံၤမံၤအီၤ, အတမ့ၢ်ဘၣ်နၤတဲဝဲဖုဒ့, ဒီဖု, ဒီးပဟဲအိၣ်ဖဲချံကဘီ ပဖံးတၢ်မၤတၢ်သၢလါလံဒီး ပတထံၣ်ကျိၣ်မဲာ်စ့မဲာ်နီတဘၣ်ဘၣ် တၢ်အံၤဖဲလဲၣ်, ဟဲမၤ free ဒီးဟဲမၤကလီမၤဘ့ၣ်ဝဲလဲၣ်, ပှၤနၤ, တဘျီတၢ်ပိာ်ခွါန့ၣ် ကွၢ်ခိၣ်ကွၢ်ဃၢၤနၤ ပှၤဒီဖု, ဒ်သိးနၤပှၤဒ်တၢ်မုၢ်လၢ်တအိၣ်ဘၣ် တၢ်တဲအီၤ, နဒ်တၢ်မုၢ်လၢ်တအိၣ်ဘၣ်လီၤ, ကွၢ်ကွၢ်ကွၢ်ဝဲသ့ၣ်တၢ်ကတီၢ်တ့ၢ်ဃဲလံ ယကတဲခူသူၣ်နၤလံ, အဝဲတဲပျးဝဲနံၤနူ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 လီၤ, ဖါတံၢ်အီၣ်သ့န့ၣ် မဲာ်ချံကျိၣ်နၤဧၢ, ဖါတံၢ်အီၣ်သ့ဒၣ်မ့ၢ်မံၤမံၤဒီး ဘၣ်စံၣ်ဖျိးလီၤသ့နၤ, စံၣ်ဖျိးစံၣ်ဖျိးဒီးကလဲၣ်, တၢ်တဲအီၤဒိၣ်ဖု နအိၣ်တၢ်လၢကဘီပူၤလၢပီၣ်လဲၣ်ပူၤယဲၢ် နလဲၤစံၣ်ဖျိးဖဲလဲၣ်, အဃိန့ၣ် ပတၢ်ဃုထၢတအိၣ်ဘၣ် တဲကတၢၢ်ဝံၤလီၤဒ်န့ၣ် တၢ်ပိာ်ခွါန့ၣ်က့ၤဝဲဒၣ်နၤ, က့ၤလီၤလၢပှၤ ဖါတံၢ်အီၣ်သ့ဟဲက့ၤစဲးလီၤမဲာ်သၣ်လံနၤ, ဟဲက့ၤစဲးလီၤမဲာ်သၣ်လီၤန့ၣ် ဟီလီၤ ဖါတံၢ်တကံၤ ဖါတံၢ်ထီၣ်ဝဲဖါတံၢ်တကံၤဒီး ဖါကၠီပှၢ်တဲအီၤဖျဲးဒိၣ်ဖု, နဟဲက့ၤစဲးလီၤမဲာ်သၣ်ကဲတၢ်အုးလံဖဲလဲၣ် ဘၣ်လီၤ ဘၣ်မံၤမံၤအီၤ ပှၤဖံးတၢ်မၤတၢ်မ့ၢ်ဝံၤမး တဲဝဲဒ်အစ့တပျ့ၤဘၣ်နၤ လၢခဲမဟါကီးမးတဲအ့စ့ဘဲဘဲ, တဘျီန့ၣ် ဝဲသ့ၣ်ဖံးတၢ်မၤတၢ်တုၤလၢနၣ်ရံၣ်နၢ်ဖီဘၣ်ဘျီဒ်န့ၣ် ပကတဲမးတၢ်မၤပျၢ်လီၤဒီးက့ၤ က့ၤအီၣ်မ့ၤအီထံလုၢ်ထံလုၢ်နိ အီၣ်မ့ၤအီထံဝံၤလီၤဒီး ပှၤနၤ အိၣ်လၢလီၢ်န့ၣ်ဃဲလွံၢ်ဂၤန့ၣ် တဘျီန့ၣ် ဖါတံၢ် မ့မ့ၢ်လၢဖါတံၢ်တကံၤန့ၣ် အဲၣ်ဒိးသ့ၣ်ညါဝဲနၤဧၢ, သံကွၢ်ဝဲဒၣ် တၢ်တဲဝဲဒၣ်ဖါတံၢ်အီသံးနၤ, ဖဲလဲၣ်ဒိၣ်ဖု, ဒီးနမဲာ်သၣ်အိၣ်ပိာ်ညါန့ၣ် လဲၤတဲသကိးတၢ်လၢပှၤတဂၤန့ၣ်ဝံၤဒီး နမဲာ်သၣ်အိၣ်ပိာ်ညါဒ် ဒ်အံၤလဲၤလဲၤခါနတဲယိၤတဘၣ်ဘၣ်သ့ဒၣ် အဝဲတဲယၤဝဲန့ၣ်နၤဧၢ, ဖါတံၢ်အီသံးတဲ ပှၤတဂၤန့ၣ် တမ့ၢ်ယိၤဘၣ် ပှၤကညီလီၤ. ဟါ, ပှၤကညီလီၤ, က့ၤမ့ၢ်သးလၢ ယိၤတမ့ၢ်အီၤ, ယိၤဘၣ်တဲဝဲဒၣ် အတၢ်န့ၣ်ဟဲအိၣ်ဃ့ဖးယံာ်လံဒီး အတက့ၤဘၣ်လၢဟံၣ်လၢဃီယံာ်ဘၣ်. ပှၤဖါကၠီပှၢ်န့ၣ်ကနၣ်ထံတၢ်ဃ့နၤ လီၤတိၢ်လီၤဆီညါ ဖဲလဲၣ်ဝဲ ဒိၣ်ဖုအီသံး, တမံၤမ့ၢ်နကဲတဲပၠးတၢ်ဂ့ၢ်တၢ်ကျိၤဒ် ပှၤဖါတံၢ်အီသံးန့ၣ် ကွၢ်တၢ်ကိၢ်တၢ်ဃၢၤန့ၣ် တၢ်တဲအီၤဒိၣ်ဖုဧၢ တဲဝဲဒၣ်, ပဘၣ်တၢ်လံၣ်လံ တၢ်တဲအီၤ ဖါတံၢ်တကံၤကွၢ်တၢ်မဲာ်လီၤ ဘၣ်တၢ်လံၣ် ဘၣ်တၢ်လံၣ်ဖျီတဲဝဲ, ဒီးလၢပဟဲဝဲကဘီနၢ်ပၤထံးလၢန့ၣ် ပီၣ်လဲၣ်နံၤကပၤထံး ပဟဲတုၤသီသီတနံၤန့ၣ် နီၣ်ဘၣ်ဒံးဧါ, ကဲရ့န့ၣ် လဲၤတဲသကိးတၢ်လၢယိၤန့ၣ်, နီၣ်ဘၣ်မး, တဲဝဲဒၣ်ကဲရ့န့ၣ် တဲဝဲဒၣ်အတၢ်သူၣ်က့ၣ်သးကါတၢ်မး အတၢ်ဆါအီၣ်ဝဲလံ, အဃိန့ၣ် ပဟဲမၤတၢ်ဖဲကဘီပူၤ တၢ်ဖိလဲၣ်ဝဲ ပတန့ၢ်ဘၣ်ကျိၣ် ပတန့ၢ်ဘၣ်စ့ ပမၤတထံၣ်ဘၣ်ကျိၣ်ထံၣ်ဘၣ်စ့ဒီး မၤလဲၤစိလီၤခိၣ်ဒီးမၤလဲၤလိၤဒီး အဃိန့ၣ် အဝဲဆါအီၣ်ဝဲလံ တဲဝဲဒၣ်. အဃိန့ၣ် ဒ်သိးလၢတဲဒၣ်ဒီးဒိၣ်ဖုမုၢ်တဂၤန့ၣ်ဒီး ဒိၣ်ဖုန့ၣ်အိၣ်ဘှီလၢအနံၣ်လံ တဲဝဲဒၣ်. အဃိတနီၤန့ၣ် ပှၤဆါအီၣ်အိၣ်လွံၢ်နံၣ်ယဲၢ်နံၣ် တုၤလၢမၤဒ့ၣ်မၤကမၣ်မ့ၢ်ဝံၤမး ပှၤက့ၤပျၢ်ကဒီးအိၣ်တနီၤ, တနီၤနီၤပှၤမၤဖးထီယဲၢ်နံၣ်နီၤ အိၣ်ဒီးတနီၤနၤဧၢ. အပှၤ တဘျီန့ၣ် ဖါကၠီပှၢ်န့ၣ် ပှ့ၤထီၣ်လံနၤ, လီၤတိၢ်သံဝဲဘုပှၢ်ဒီးဖဲလဲၣ်နၤ, ကဲထီၣ်ပှၤကညီကဒဲဒဲဒီး တၢ်ယဘၣ်မၤနၤသးမးတဘၢဘၢအံၤနၤ. အဃိန့ၣ်ဒီး ဒီပုၢ်ဒီဝဲၢ်သ့ၣ် တမ့ၢ်လၢပတဲဆူးတဲဆါပှၤကညီကဒဲဒဲဘၣ်နီၤ, ပှၤကညီကဒဲဒဲသ့ၣ်မၤနးမၤဖှီၣ်လိာ်သးအိၣ်လီၤ. ဒ်သိးလၢညါပှၤဟဲထီၣ်ဘီကီး ပှၤဟဲထီၣ်ကဲက့ၤရံၤသ့ၣ် မ့ၢ်တိၢ်ဝဲလၢအဂ့ၤဒ်အိၣ်လီၤမး တမ့ၢ်လၢပတဲလၢအအၢသီသီဒ်ကိးဂၤဒဲးဒ်တမ့ၢ်ဘၣ်. တနီၤနီၤလၢအဂ့ၤဆၢန့ၣ်တၢ်ဘူၣ်ဂ့ၤနၤ, တိၢ်ဝဲတနီၤနီၤန့ၣ် ဟဲထီၣ်ဝဲပိာ်မုၣ်တနီၤ ဟဲထီၣ်ဘီကီးန့ၣ် ပှၤဆါလီၤအီၤလၢပကတဲမး လၢကရၤအိၣ်က့ၤယိၣ်ဧါ တၢ်ယိၣ်တမံၤမံၤဧါသ့နၤနီၤ. အဃိန့ၣ် ပှၤဆါအီၣ်ယဲန့ၣ် အိၣ်ဒီဒူၣ် လၢစးသီၣ်စဲးယိၣ်ဧါ တၢ်မ့ၢ်တၢ်ဘူၣ်ဂ့ၤဆၢဒီး လၢအိၣ်ဝဲသ့ၣ်ခိၣ်ဟံၣ်မနၤဟံၣ်ဒ်ကိညၢ်, တၢ်မ့ၢ်ခံးခါဒ်မၤသးကိညၢ်လီၤဒီး တဆိကမိၣ်တအိၣ်ဒ်သိးလၢညါ လၢညါဒ်ပှၤ လဲၤထီၣ်ဘီကီးန့ၣ် ပာ်ဒိၣ်တဂ့ၤနၤဧၢ, တနီၤနီၤလဲၤတိၢ်ဝဲတၢ်နးတၢ်ဖှီၣ် ဒိးန့ၢ်ပှၤအိၣ်လၢ ကစၢ်တၢ်လီၢ်တၢ်ကျဲဒံး အိၣ်နၤ ဖါကၠီပှၢ်ပှ့ၤဒီး ကဲထီၣ်ပှၤကညီဖိကဒဲဒဲဘၣ်မၤသးဘၢဘၢဘၢအံၤထံၣ် လၢခံလၢလာ်မး, ဟံးမ့ၢ်ချုးအီၤထံၣ်ဒီးကွၢ်ဒီးဂ့ၤနၤဝဲန့ၣ် တဘျီဒီး ဖါတံၢ်အီသံး ဖါတံၢ်တက့ၢ်ဒီး ပှၤဖါတံၢ်အီသံးန့ၣ် ပှၤမဲာ်ထံထီၣ်ကးလံနၤ, ဝဲပှၢ်မၤဂ့ၤလီၤနၤအံၤ, ဟဲကဲကုၢ်လဲၤလိၤယဲဒီး မ့ၢ်အိၣ်လၢကစၢ်ဒူကစၢ်တဝီ မၤအါတၢ်ဖံးတၢ်မၤနးနာ်က့သ့ၣ် ပဟးလၢပှၢ်ပူၤန့ၣ် ပှၤမ့ၢ်ဒ်သိးကသူဟီၣ်ဘီၣ် ကျိၣ်စ့တအိၣ်ထဲန့ၣ်တဲ ဘၣ်ဆၣ်သနာ်က့န့ၣ် မၤစဲဝဲစဲလီၤဒီးတၢ်အံၤ ဖါကၠီပှၢ်တကွၢ်မဲာ်အါတဝဲဒီးဖု, နသးပှၢ်သံလၢန့ၣ် နဆံးလီၤမဲာ်ထံနဟီၣ်တကဲလဲၣ်, ဟီၣ်မ့ၢ်ဘၣ်တဝဲ, နီၣ်ဘၣ်မါ, ဖါတံၢ်တက့ၢ်ကွၢ်မဲာ် နၤနာ်က့သ့ၣ် ဆိကမိၣ်နီၣ်ဘၣ်နမါတဂၤလၢ်, ဝဲပနီၣ်ဘၣ်ပမါယဲ ပဒံၣ်ဖိဖိမါ, ဒီးဖါကၠီပှၢ်တကဲဒီးဖု, တမံၤဘံမံၤမံၤန့ၣ် တၢ်လၢနမ့ၢ်တိၢ်ဝဲဒၣ်တၢ်ကီတၢ်ခဲယဲန့ၣ် နကဘၣ်ပာ်နသးမ့ၢ်ဆူၣ်အီၤ, နပာ်နသးဖဲကၢ်ပဲာ်ဘျဲၣ်နတၢ်ဆိကမိၣ်ဆိကမးအါယဲန့ၣ် ဘၣ်သ့ၣ်နကမၤသံလီၤဖုးနကစၢ်သးဒီး တၢ်လၢပှၤဟီၣ်ခိၣ်ဖိအံၤ တိၢ်ဘၣ်တၢ်ကီတၢ်ခဲကိးတၢ်လီၤ သထ့လၢကျိၣ်စ့အိၣ်နာ်က့သ့ၣ် လၢညါညါဘီၣ်ခါ နတဲတဘၣ်ဘၣ် အဝဲသ့ၣ်န့ၣ်ဘၣ်တိၢ်ဘၣ်တၢ်ဖှီၣ်တၢ်နးဒီဒူၣ်, အဃိန့ၣ် တၢ်လၢပှၤကညီန့ၣ် နကဘၣ်ကွၢ်ဆိလၢခါဆူမဲာ်ညါအဂီၢ် ဝဲပဒံၣ်ပဖိအိၣ်ဒံး, ဘၣ်ဆၣ်သနာ်က့န့ၣ် တမံၤမံၤတမံၤမံၤန့ၣ် ပကဘၣ်ဃုထီၣ်ကျဲ ဝဲနၤ, ဘျီဒီး ဖါတံၢ်အီသံး ထိးမဲာ်ထံနၤ, ပှၢ်မ့ၢ်မၤယလီၤ စံၣ်ဖျိးလီၤယၤ, ဖါကၠီပှၢ်တၢ်စံၣ်ဖျိးန့ၣ်မ့ၢ် နအိၣ်တၢ်လၢပီၣ်လဲၣ်ပူၤနီၤ, တၢ်မၤဒီးတမ့ၢ်လၢပီၣ်လဲၣ်ခၢၣ်သးတီတီဘၣ်, တၢ်မၤနမ့ၢ်ဘၣ်က့ၤလၢကိးခိၣ်ဖဲဒၣ် ဟဲက့ၤလၢထံကျိကၢၢ်န့ၣ်ဒီး ဘၣ်ဟဲက့ၤအိၣ်တစဲးဖိနၤတၢ်န့ၣ် ပှၢ်နၤ, တဘျီတမံၤမံၤမံၤဒီးက့ၤဒ်မ့ၢ်ဒၣ် အိၣ်နပှီၢ်ထံနပှီၢ်ပ့ၣ်လဲၣ် ဖါကၠီပှၢ်တၢ်သံဝဲဒီး ဘၣ်ဃုကွၢ်ကၠီဝဲဒီး လၢကဘီန့ၣ် ပှၤနိထီၣ်ဝဲယဲလဲၣ် ကမူဒ်ယဲလဲၣ်, တဘျီတခီၣ်ဖဲပှၤမံမုာ်တခါ ပဟဲက့ၤနိထီၣ်သ့ၣ်သ့လီၤမီတၢ်ဒီး အဲၣ်လိာ်သးလံနၤ, အဲၣ်လိာ်သးန့ၣ် ပှၤ တဘျီဒီး အဝဲသ့ၣ်န့ၣ်မံ မံဒ်မံတန့ၢ်ဘၣ် နဆိကမိၣ်နီၤ ယဆိကမိၣ်နီၤ, မ့ၢ်ဖါတံၢ်အီသံးန့ၣ် မံ အဝဲမံကညီၤဝဲဒၣ်ဧၢ, ပှၤကၠီပှၢ်ဒီးကွၢ်ဖဲလဲၣ်တဝဲ ဒိၣ်ဖုအီသံး, မ့ၢ်နမံနကညီၤဒၣ် ဂၤကဲထွံၣ်ဖဲလဲၣ် မံဃီမံဃီတဝဲဘၣ်နီတမံၤဘၣ်, တမ့ၢ်နဘၣ်တဂၤဒီး ပဘၣ်ကိးဂၤဒဲးဒီး လံပှၤတအ့ၣ်လိာ်ချံနီတဂၤဖဲလဲၣ်နဲဒၣ်န့ၣ်, ပှၤတတဲဆိလၢၤဘၣ်, မ့ၢ်ဘၣ်သးဟီဒီးဟီ ပှၤအိၣ်အိၣ်ပၢၢ်တုၤလၢမုၢ်ဝါထီၣ်လီၤဒီး ပှၤကစၢ်သ့ၣ်သ့ၣ်ဒူၣ်န့ၣ် ဘၣ်အိၣ်ဒ်သိးနီၢ်မၢလီၤ. ပှၤအဝဲဖံးတၢ်မၤတၢ်န့ၣ် ကွၢ်ပၠးလၢပှၤနီၢ်ကဘီလ့န့ၣ်တကပၤယဲနၤဧၢ, ယၤဟီ, ယၤဟီ တဘျီန့ၣ် ဖါကၠီပှၢ်န့ၣ် တဘျီခီန့ၣ် အဝဲသ့ၣ်သ့ၣ်န့ၣ် တ့ၢ်ခုတ့ၢ်ဆၢသးယဲ, လဲၤမၤပျီဝဲလၢပှၤတဲမးကဘီပူၤဒ်န့ၣ်တကပၤသ့ၣ် မ့ၢ်ချုးမ့ၢ်ဒါဖဲညၣ်တဲကၠီမူဒံးဘၣ်ခါသ့ၣ် ပမ့ၢ်တကပၤလၢချုးလၢဒါဒီးလဲၤမၤပျီဧါ ခွဲးပျီဧါ, ဘီလၢပှၤနီၢ်ကဘီတပၤန့ၣ်ယဲနၤဧၢ ဘျီဒ်သ့ၣ်ခိၣ်န့ၣ် အဲၣ်အီၤယဲနၤဧၢ တၢ်တဲဝဲဒၣ် သ့ၣ်ခိၣ်အဲၣ်နၤက့ သ့ၣ်ခိၣ်ဟ့ၣ်က့ဘၣ်အၢန့ၣ်, ပှၤကၠီပှၢ်သ့ၣ်အဝဲသ့ၣ်တပှဲၤဘၣ်ထုးခိၣ်နူာ်လီၤ. ပှၤတၢ်တဲဝဲဒၣ်အဝဲဃုသ့ၣ်ညါဒၣ်န့ၣ် ပှၤတၢ်ဆၢကတီၢ်လၢာ်ညါဒီဒီလါယဲနၤ, လၢာ်ဒီဒီလါလီၤဒီး ဝဲနၢ်ပၢၢ်ထီၣ်ဝဲကယီကယီနၤဧၢ. အဃိန့ၣ် ဘၣ်တဟါန့ၣ် တၢ်တဲဝဲဒၣ် ဖဲအီၣ်မ့ၤအီထံဝံၤဖဲပကတဲမး မုၢ်ဟါလီၤ 6 နၣ်ရံၣ်နၤဧၢ, ဖါကၠီပှၢ်ဒီးကဲ ဒိၣ်ဖုသ့ၣ် ဘၣ်ဒီးတၢ်တနၤညါအံၤဒုး တမံၤမံၤတမံၤမံၤန့ၣ် ပကဘၣ်စံၣ်ဖျိးလီၤ တဲဝဲဒၣ် ပအိၣ်ဒုးတသ့လၢၤဘၣ်နၤ, တၢ်အံၤတလီၤဆီဒုးဟဲကဲန့ၢ်ပှၤကုၢ်ဘၣ်, အိၣ်လၢကစၢ်ဒူကစၢ်တဝီ လၢသးမၤတဝီန့ၣ် ဟးမၤစၢၤပှၤညီန့ၣ် သူၣ်ဖှံသးဖှံ, ယဟဲမၤတၢ်တခါဒုး တမ့ၢ်လၢဟဲမၤစၢၤပှၤညီဘၣ် တၢ်အံၤဒုး, တမံၤမံၤဒုးတၢ်တနၤညါန့ၣ် ကတဲာ်ကတီၤသုသး ပကဖျိးသပှၢ်ကတၢၢ်လီၤ. တဘျီန့ၣ် အဝဲသ့ၣ်န့ၣ် ဘိၣ်တၢ်ဘိၣ်တၢ်စၢၤတမ့ၢ်အါယံၤဘၣ် ဆ့ကူဆ့ကၤန့ၣ် ဖါကၠီပှၢ်န့ၣ် အိၣ်ဝဲထၢဝါနၢ်ဖဲပကတဲမးတၢ်ဖိတၢ်လံၤတၢ်အူတၢ်ပီန့ၣ်အိၣ်လီၤ. မၤဝဲဆ့ကၤဖဲန့ၣ်တဘ့ၣ်ခံဘ့ၣ် ထၢကူတဘ့ၣ်ပှၤ မၤဝဲဖဲတဝံၤလီၤ. ဝဲတဘျီန့ၣ် အဝဲသ့ၣ်န့ၣ် အိၣ်ခိးကနၣ်ထံတၢ်ဃဲ ဃဲဃဲနၤ ပှၢ်တဘျီဒီး ပယိၤတနီၤန့ၣ် ဖဲတချုးမ့ၢ်ဟးလ့ကွၢ်ဒၣ်မံနၤ, ကွၢ်တၢ်ခိၣ်တၢ်ဃၢၤမ့ၢ်ပှၤမၤတၢ်ဖိသ့ၣ်တဖၣ် ပာ်က့ၤဝဲတၢ်ဖိတၢ်လံၤလၢလီၢ်လၢကျဲယါ, ပှၢ်တဘျီတဘျီဒ်န့ၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ် က့ၤဝဲလၢကစၢ်လီၢ်ကစၢ်ကျဲဒၣ် ထံၣ်ဝဲလၢတၢ်လီၤတိၢ်လီၤဆီတအိၣ်ဘၣ်လီၤဒီး ပှၢ်တဘျီနၤက့ၤယၤက့ၤဘျီဒ်န့ၣ် ပှၢ်ဖါကၠီပှၢ်န့ၣ် ကွၢ်ဝဲဃဲဃဲကဘၣ်လၢဖးဖီမုၢ်တကွၢ်မုၢ်နၤဧၢ, ကဘၣ်လၢဖးဖီမုၢ်တကွၢ်မုၢ်န့ၣ် ဘၣ်ဖဲပှၤမံမုာ်ဖဲမုၢ်ယလီၤနၤ, ဖါကၠီပှၢ်တၢ်ကဲတဖု ဖျီဖျီဖျီကထီထီ, ဖါတံၢ်အီသံးမံမီၤသးကဲ ဟဲလီၤထီထီယါ မ့ၢ်အိၣ်တီၢ်အိၣ်တီၢ်နၤဒ် မ့ၢ်ဘၣ်သးမံဘၢဘၢန့ၣ်, ပှၢ်ဖါတံၢ်အီသံးကထီထီနၤ ပှၢ်ဝဲသ့ၣ်သ့ၣ်လုၢ်အီၤန့ၣ် ကွဲသးလဲၤထီၣ်ကညီကညီ, ဟးကွၢ်တၢ်ကစီကစီနၤဧၢ, မုၢ်နၤတၢ်ခံးလီၤဒီး ပှၤတပာ်သူၣ်ပာ်သးနီတမံၤမံၤယဲၢ်ဘၣ်နၤဧၢ, တဘျီန့ၣ် အဝဲသ့ၣ်လဲၤတၢ်လၢပှၤနီၢ်ကဘီလီၢ်တတီၤနၤ, တၢ်န့ၣ်ဘၣ်မၤတၢ်သီခွဲးနီၤ, ကွၢ်ဝဲသီခွဲးန့ၣ် တၢ်ဘျးသးဟဲက့ၤန့ၣ်ယလီၤနၤ, တၢ်ဒွးလၢပှၤမၤတၢ်ဖိသ့ၣ်တဖၣ်တမ့ၢ်နီၢ်ချံကဘီဘၣ်ယဲဒီး ဝဲနၤကွၢ်ဒီးကဘီဒီး အိၣ်တစးခးဝဲနၤ တၢ်မၤတဘၣ်လဲၣ်နၤ, လ့ၣ်မးနီၢ်ပဘိၣ်တဘၣ်ဒီး တၢ်နီၢ်လၢကဘီဒီးထွံၣ်သံနၤ, အယီၤဖးကွၢ်လီၤဝဲဃဲဃဲ, ယီၤဖးကွၢ် အိၣ်တနံၤန့ၣ် သးကွၢ်ထံအတၢ်လဲၤလိၤယလီၤ, မၤဝဲဖဲန့ၣ်ကျဲကျဲ ဖဲန့ၣ်ကျဲကျဲ, ဖါကၠီပှၢ်တဲအီၤ နတိၢ်နီၣ်ဘၣ် တဲဝဲဖး, မၤဘၣ်, ပှၢ်မၤဘၣ်ဒ်တဘၣ်တဝၢ်ဘၣ်နၤ တၢ်တမ့ၢ်ဘၣ်နီၢ်ကဘီဖိတဖု ဖးတဲဝဲ, တဲဖါတံၢ်အီသံးဒ်ဖျဲဒီး နသုဒီယီၤဖးခံဂၤ နသုဟဲကွၢ်ကၠူၣ်ထီၣ်ဒီး သုမၤတဘၣ်အီၤ, အါမ့မ့ၢ်လၢယၤဒ်ပြးလဲၣ်တဲဝဲ, ဖါတံၢ်တက့ၤလၢဟီဖး, တၢ်ဂ့ၢ်တၢ်ကျိၤဘၢဘၢလံန့ၣ် နကအူဂ့ၤလီၤနကစၢ်သးဒံးအီၤ နီၢ်ဒ်မ့ၢ်န့ၣ်, နီၢ်ဘၣ်ဘၣ်တဲဝဲ တၢ်ပတဟဲကွၢ်ဒီး ပှၢ်ဖါကၠီပှၢ်ဒီးဖးမၤ ကြီမၤနီၢ်ကၠီဝံၤလီၤတဲဝဲ, ပှၢ်ဖးပျဲမၤထီၣ်သီခွဲးလံနၤ, ဝံၤထီၣ်သီခွဲးလၢဟးလူတိၢ်လူခွဲး လူတိၢ်လူခွဲး အတၢ်ကပီၤနီၢ် အတၢ် ပကတဲမးဖဲဝဲနီၢ်ကဘီလီၢ်ထီၣ်န့ၣ်နၤ, ပှၢ် အချံကဘီန့ၣ် ပကတဲမး အဝဲနိထီၣ်န့ၣ်လီၤနၤ, နိလီၤန့ၣ် အဝဲနိဃီၤဝဲကယီကယီ ဟဲက့ၤဟဲက့ၤဖဲပှၤမံမုာ်ခီန့ၣ် တၢ်ပကတဲမး တၢ်လၢနအိၣ်လၢပီၣ်လဲၣ်ပူၤန့ၣ် ဘူးထီၣ်တမ့ၢ်လၢပီၣ်လဲၣ်ခၢၣ်သးမး ဘၣ်ဖဲတၢ်ကတီၢ်ဘူးထီၣ်လၢအယီၤဖိတစဲးဖိယဲန့ၣ် ပတဲမးလၢဘီသ့ၣ်စဲးယဲဒၣ် ကျူကျူကျူယဲန့ၣ် ချံကဘီလဲၤနာ်က့သ့ၣ် ပကတဲမး တစဲးဖိတမှဲးဖိနာ်က့သ့ၣ် ပှၤတသ့ၣ်ညါဘၣ်နၤ, အဝဲသ့ၣ်နီၢ်ဃီၤဝဲ ကယီကယီ နီၢ်ဆူၣ်ဆူၣ် နီၢ်တဘၣ်ယဲဘၣ် နီၢ်တဘူးယဲဘၣ် နီၢ်မ့ၢ်ဘၣ်သ့ၣ်, အဝဲဟဲက့ၤ အဝဲကယီကယီကယီ တ့တၢ်ဒၣ်ဖဲန့ၣ် ဖဲန့ၣ် 10 ယၤ တၢ်တဲဝဲ, ဖဲန့ၣ် 10 လီၤဒီး ပှၢ်နၤ, တုၤလၢတုၤဝဲ အဝဲဖဲလၢအိၣ်တဘျီန့ၣ် အဝဲသ့ၣ်သ့ၣ်ဟဲတီၢ်န့ၣ်နၤဧၢ, ပှၢ် နၤစံၣ်လီၤယၤစံၣ်လီၤနၤဧၢ, စံၣ်လီၤနၤစံၣ်လီၤယၤစံၣ်လီၤဒီး ပ့ၤချံဘီဝံၤလံ, နၤစံၣ်လီၤယၤစံၣ်လီၤစံၣ်လီၤ ဘိ ဘိကတုၤဖဲထံကျိကၢၢ်နံၤခိၣ်လံနၤဧၢ, ပှၢ်လၢန့ၣ်တဂၤန့ၣ် ပှၢ်ယိၤတၢ်န့ၣ် အဝဲဘၣ်လၢဂဲၤထၢၣ်တၢ်ဟးလီၤယၤ, ဝ့ၢ် အဝဲထံၣ်န့ၣ်ကိးပသူလံ, ပှၤစံၣ်ဖျိး ပှၤစံၣ်ဖျိးနၤ ပှၤမၤတၢ်ဖိစံၣ်ဖျိးနၤ, ဝ့ၢ်တကၠိဖိန့ၣ် ပှ့ၢ်မ့ၣ်အူကဲၤနီၣ်ညါ မျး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  တဘျီဘျီဒီး ပှ့ၢ်ပှၤခးထွဲဝဲခံတကျိနၤဧၢနၤ, ပှ့ၢ်ဖးကၠီပှၢ်တဲဝဲ ဒီပုၢ်ဧၢ တမ့ၢ်ချဲးဝဲဒ်ခိးသးချုးဘၣ်, တအံၤထီၣ်ဖဲကၢၢ်နံၤခိၣ်န့ၣ်, ဝ့ၢ် စံၣ်နၢဖဲကၢၢ်နံၤခိၣ်န့ၣ် ဖဲတၢ်လီၢ်ခဲန့ၣ်တကပၤန့ၣ် နၤစံၣ်တမှံယၤစံၣ်တမှံ ပှၤခးဒီးကျိန့ၣ် ပှ့ၢ်ဝဲသ့ၣ်သ့ၣ်လုၢ်န့ၣ် စံၣ်ဒ်န့ၣ် ဝ့ၢ်ဖးကၠီပှၢ်ဒီးကွၢ်လၢဒီးပှၢ်လၢဒီးပှၢ်ဖျဲးတၢ်ခဲကျါ, မ့ၣ်အူဖးဆါတအိၣ်, ပှၤ စံၣ်န့ၣ် ယိၤန့ၣ်ခးထွဲခံလီၤန့ၣ် ပှၤ ယိၤန့ၣ်တၢ်သီၣ်ဒီးပလၢပလၢပလၢန့ၣ်, တၢ်ဟဲစံၣ်လီၤတနီၤယဲနၤ, ဟဲစံၣ်လီၤအိၣ်ဖဲန့ၣ်သၢဂၤလွံၢ်ဂၤယဲၢ်ဂၤယဲနၤ, ကျိဒုတဂၤတခိၣ်စဘၢၣ်စၢၤနၤတၢ်န့ၣ် တၢ်မၤဒ်န့ၣ်, လၢဝဲသ့ၣ်လွံၢ်ဂၤန့ၣ် ပျံၤတၢ်စ့ၢ်ထီၣ်ဒီး ပှ့ၤစံၣ်ဒ်န့ၣ် တၢ်မၤစံၣ်တမ့ၢ် စံၣ်ဖးသးယဲၢ်န့ၣ်ဘၣ် စံၣ်ပျးသးခံလီၤနၤ, ဝါ, စံၣ်ဘၣ်တၢ်န့ၣ် စံၣ်တစံၣ်, စံၣ်တစံၣ်, စံၣ်တစံၣ်နၤ, တဘျီန့ၣ် စံၣ် စံၣ်တံာ်တာ်မၤဒီဒီနၣ်ရံၣ်လီၤန့ၣ်, ဘၣ်တ့ၢ်အီၤသ့န့ၣ် ပှၤသးဃိသးဃဲၤမး ပှၤကၠီပှၤတဲ ဟ့ၣ်ဝ့ၢ်ဝ့ၢ်ဝ့ၢ်, ဘၣ်ဒီး ယိၤတဖှဲးန့ၣ်ဟဲလူၤလီၤဘၣ်, ပှၤယိၤတဖှဲးန့ၣ်သ့ၣ်ဘၣ်ဒီး မုၢ်နၤတၢ်ခဲအံၤလူၤဝဲတဘၣ်လၢၤယဲၢ်ဘၣ်နၤ, တဘျီယိၤတဖှဲးန့ၣ်သ့ၣ်တၢ်လူၤဝဲလၢၤယဲၢ်ဘၣ်နၤ, ဝါ ပှၤကၠီပှၤစံၣ်နီၤကသးဃိသးဃဲၤ, အ့ၣ်အ့ၣ်ဒီး ဖါတံၢ်အီၣ်သံးဒီးကစၢ်ကျိဘီ လီၤတိာ်သံဖိသံထီထီ အ့ၣ်အ့ၣ်, ဝါနၤ တဘျီဒီး ဖါတံၢ်တက့ၤတၢ်န့ၣ် ပဒိးပဒ့ၣ်အီၤဒီး စ့ၢ်မ့ၣ်ပူၤန့ၣ်ဘၣ်သးခုဒီး မၤနကသံအီၣ်တၢ်တၢ်, ဘျီဒီးကွၢ်ဒီးပှၤကၠီပှၤမ့ၢ်, ပှၤမၤက့ၤလီၤ, မၤယဲလၢမၤတဘၣ်ဘၣ်တဝဲဒၣ်, က့ၤပျးဝဲပက့ၤဖဲတၢ်တကျီၢ်တတီၤဝံၤလီၤ, ဝဲမုၢ်နမုၢ်ထီၣ်တယၤတဘၣ်လၢၤဘၣ်တဝဲဒၣ်, တတိၢ်ဒီးကါကျဲယဲၢ်ဘၣ် အဃိန့ၣ် ပထိလိၤလိၤဖဲမုၢ်နုာ်တကပၤဝံၤလီၤ, ကဲ, ပ့ၤထီၣ်တဝဲ, ဝါ, ဒီးဖါတံၢ်တက့ၤတၢ်မံမးလၢၤဘၣ်နီၤ, မံမးလၢၤဘၣ် က့ၤမ့ၢ်ယံာ်ဒီးကိၣ်ညါဝဲစဲးဖိ အိၣ်ဘိးဘိးယဲၢ်ဘၣ်သ့ၣ်ဝဲဟဲလူၤဝဲဂၤဒီး ပတဲလီၤတံၢ်တဘၣ်ဘၣ်, ပှၤနဝံသ့ၣ်လွံၢ်ဂၤန့ၣ် ဝံထီၣ်ဒီးထၢဖုမီၤဖိဒီးဟဲက့ၤဝဲန့ၣ်နၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤန့ၣ် မုၢ်နၤတၢ်ခံးန့ၣ် တၢ်တွဲမုၢ်ဖးဆါတပၣ်ယဲၢ်ဘၣ်နၤ, တၢ်မတမ့ၢ်လၢတၢ်ခံးကၠူဝံၤတပၣ်တၢၢ်ကွၢ်လီၤခီၣ်ထံးတဖျါဝဲဒၣ်တမ့ၢ်ယဲၢ်ဘၣ်နၤ, တမ့ၢ်ဒီး မ့မ့ၢ်လၢအမံစံးမံဖီဒီးပာ်ယဲၢ်နၤ, ပာ်လီၤန့ၣ် တၢ်တဲဝဲဒၣ် ကမၤန့ၢ်ဝဲသ့ၣ်မုၢ်ခံန့ၣ် ကွၢ်မၤတၢ်ဖျါရှဲရှဲဒဲရှဲရှဲန့ၣ် က့ၤလီၤန့ၣ် လၢကျိၤလၢကျါက့ၤဘၣ်လီၤသုနၤ တၢ်န့ၣ် တဘျီန့ၣ် အဝဲသ့ၣ်န့ၣ်ဟဲက့ၤ, ဟဲက့ၤဟဲက့ၤန့ၣ် ပှၤကဘၣ်လၢဂီၤခီ 2 နၣ်ရံၣ်ဘျဲၣ်ဘျဲၣ်လီၤဒ်န့ၣ် ပှၤ အဝဲသ့ၣ်န့ၣ် တိလၢကျဲဖိတဘိ, ကျဲဖိတဘိန့ၣ် တမ့ၢ်လၢကါကျဲဘၣ်, ကျဲလၢပှၤကညီလဲၤလၢပှၢ်ပူၤပှၢ်တ့ၢ်ကျဲဖိယဲၢ်န့ၣ်တၢ်လီၤ. ခဲခဲပျီပျီ ခဲပျီခဲပျီနၤဧၢ, ပှၤနၤ ဖါတံၢ်အီသံးကွၢ် ဖျီ ကျဲပၢလီၤလၢဘိမး, ဘၣ်ပိာ်ဘၣ်ပိာ်, ပှၤကၠီပှၤတၢ်ကဲ, ပပျဲကျဲတဘိဘၣ်လံ, ဘၣ်သ့ၣ်ခါဆူမဲာ်ညါဒီးကတိၢ်ဒီးပှၤတဝီတဖျၢၣ်ဖျၢၣ်, တဘျီန့ၣ် အဝဲသ့ၣ်လွံၢ်ဂၤန့ၣ် ပျးသးခံန့ၣ် ဟဲက့ၤဒီးနၤ, က့ၤဒီးက့ၤ, က့ၤဒီးက့ၤ, က့ၤဒီးက့ၤန့ၣ် ပှၤက့ၤညါတဘီဝဲ, နတတိၢ်ဒီးပှၤဒူပှၤတဝီယဲၢ်ဘၣ်, က့ၤတပှၢ်တၢၢ်န့ၣ် မုၢ်ဝါထီၣ်ပံလ့, ပံလ့ပံလ့နၤဧၢ, မုၢ်ဝါထီၣ်ပံလ့ပံလ့န့ၣ် အဝဲက့ၤ, က့ၤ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 တဖျၢၣ်ဖိန့ၣ်နၤ လၢတၢ်မဲာ်ညါန့ၣ် ပှၤဟဲတဲတၢ်သီၣ်ဖဲန့ၣ် နံၤနူ, နံၤနူ နံၤနူ နံၤနူနၤဧၢ, သီၣ်ဖဲန့ၣ် ပလုၢ်ပလၢ် ပလုၢ်ပလၢ်နၤ, ဟ့ၣ် ပှၤကၠီပှၤတၢ် က့ၤကသူ က့ၤကသူ က့ၤကသူ, တၢ်တခါအံၤ ယွၤသုတယာ်တဘၣ်ဘၣ်နၤ က့ၤကသူ, ပှၤနၤ, တဘျီလၢ အဝဲသ့ၣ်န့ၣ် က့ၤကသူဃဲနၤ, က့ၤကသူပှၤကၠီပှၤတၢ်ခဲတပူၤ, တမံၤမံၤဒီး ပှၤ ပကွၢ်စၢ်ပှၤသ့ၣ်တဖၣ်အံၤ မ့ၢ်ပှၤလၢမတၤတဂၤလဲၣ် ကၠီသူကၠီဝါ, ပှၤကခိးကွၢ်ဃိ ပကသံကွၢ်သံဒိးထံၣ်တဝဲ, တဘျီန့ၣ် တၢ်ဟဲတဲတၢ်ဘူးဒီး ဘူးဒီးကွၢ်န့ၣ် တၢ်န့ၣ် ဘၣ်လၢယိၤဖုပှၢ်တၢ်န့ၣ်, ယိၤဖုပှၢ်န့ၣ် ဟဲဒၣ်ဒီးဖိသၣ်တဂၤ, ဖိသၣ်န့ၣ် ကအိၣ်ဖဲ 12 13 ယဲၢ်လီၤ, ကွၢ်ဒီးတၢ်န့ၣ် ကဲမ့ၢ်အီၤဖိတၢ်တဘၣ်ဘၣ်, ပှၤနၤ, တဘျီန့ၣ် အဝဲဟဲဘူးဒီးဘျီ ဖးကၠီပှၢ်လီၤ အဝဲသ့ၣ်န့ၣ် အိၣ်ခိးလီၤခိၣ်နၤ, ဝ့ၢ်, တဘျီအဝဲသ့ၣ်ခံဂၤဖုမၤဆဲးဖိဒီး, ဒီးတၢ်သံကွၢ်တၢ်လၢယိၤကျိာ်မနုၤကျိာ်ဒီး, ဘၣ်လီၤတၢ်ဘၣ်မံမံအီၤနၤ ပၢ်ဖိဒိၣ်သ့ၣ် တၢ်ကသံကွၢ်ယၤဒီး, ပှၤနၤ လွံၢ်ဂၤန့ၣ် ကွၢ်သးမ့ၢ်သးယါယါ ပှၤနၤ တၢ်တဲအီၤဖါတံၢ်ဧၢ, အံၤဒ်တဲယိၤတဘၣ်ဘၣ်အါဘၣ်နၤ တဲခိၣ်တိၣ်ခံတိၣ် ထီၣ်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  ဘၣ်ဘၣ်တဘၣ်ဘၣ်, ယိၤဖုပှၢ်တၢ်န့ၣ်သ့ၣ် ဘၣ်ဆိကမိၣ်အၢ, ပှၤသ့ၣ်တဖၣ်တဲဒီးမနုၤလဲၣ်နၤ, ပှၤ ဖါတံၢ်အီသံးန့ၣ် စုန့ၢ်ခီၣ်ကဲတၢ်အုးဂီၤစုဂီၤခီလၢနၤ, တဲတပှၢ်တၢၢ်န့ၣ် ပှၤ မ့ၢ်သုသ့ၣ်ညါပှၤကညီခဲဖဲသုဒူသုတဝီအိၣ်ယၤ, တဲဖဲန့ၣ်ဃဲၤဃဲၤဃဲၤလီၤဒီး ယိၤဖုပှၢ်န့ၣ် ခါမၤဆ့ၣ်ကဒီးဝဲတနီၤနၤ ခါမၤဆ့ၣ်ဒီးဘၣ်ထီၣ်တနီၤ တဘၣ်ဘၣ်တနီၤနီၤနၤ, ယိၤဖုပှၢ်တဲအီၤ တမံၤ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 န့ၣ် ကဲန့ၣ်သုတဖှဲးန့ၣ် ဒ်န့ၣ်သုဟဲက့ၤပျးသးခံလၢတဝဲဒၣ် သးဒူသးတဝီန့ၣ်အိၣ်ဖဲလီၤ ပှၤနၤ, တဘျီန့ၣ် အဝဲသ့ၣ်လွံၢ်ဂၤန့ၣ် ပျးထီၣ်ယိၤဖုပှၢ်ခံန့ၣ် ယိၤဖုပှၢ်တက့ၤက့ၤအီၤန့ၣ်, အဝဲက့ၤ က့ၤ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 တုၤလီၤဖဲတဝီခိၣ်ထီၣ်န့ၣ် ယိၤဖုပှၢ်န့ၣ်မၤသး အဟံၣ်ဒုးအဟံၣ်အိၣ်လၢတဝီပူၤလီၤ. ဘၣ်ဆၣ်သနာ်က့န့ၣ် လၢအဝဲဒၣ်တၢ်ချၢန့ၣ် အဝဲသ့ၣ်သ့ၣ်န့ၣ်မၤအီၣ်ဒီးကျိာ် မၤအီၣ်ဒီးတၢ်ဒိးတၢ်လၣ် ဝဲသူၣ်တၢ်သူၣ်တၢ်ဖျးဒီးဘုခ့ကျိာ်မနုၤကျိာ် ဖံးတၢ်မၤတၢ်ကျါယံၤလီၤ. တဘျီန့ၣ် ကဲဒၣ်ယိၤသဝီနီၤနၤ, ဘျီဝဲဟဲက့ၤ ဟဲက့ၤဟဲက့ၤလီၤဒီး ယိၤဖုပှၢ်န့ၣ် အပျဲၢ်န့ၣ် တၢ်တဲဝဲဒၣ်အိၣ်ဒီးပှၤကညီဖဲန့ၣ်တဂၤယံၤနၤ, ဟဲက့ၤကိးတၢ်ဖဲန့ၣ် ဖဲလၢပၢ်လါဒီး ပှၤကညီန့ၣ်ဟဲထီၣ်နၤ, ဝဲလီၤဒၣ်, ပှၤလီၤသ့ၣ်ခိၣ်တဝဲ တဲဝဲယိၤကျိာ်န့ၣ်နၤ, တမ့ၢ်ဘၣ်တၢ်န့ၣ် တၢ်တဲအီၤသးထံၣ် ပှၤလွံၢ်ဂၤမ့ၢ်မုာ်ဂၤလဲၣ် မ့ၢ်ဒီးနကျိာ်နတဲကျိာ်ဘၣ်ယၤ, တဘျီဒီး တၢ်ပိာ်ခွါန့ၣ် ကွၢ်လီၤဖဲလဲၣ် ဒဝဲခွါသ့ၣ်, ပှၤကၠီပှၢ်လီၤပှၤဒီး ဝ့ၢ် နကဲပှၤကညီလၢ်, တဝဲသးကဲပှၤကညီလီၤမး တဝဲဒၣ်, ဒီးဖါတံၢ်အီသံးတၢ်မ့ၢ်မ့ၢ် တဝဲခွါ ဒီပုၢ်, ဒီးတၢ်နဟဲအိၣ်ဖဲပှၤဒူပှၤတဝီဖဲ နဟဲထီၣ်မၤတၢ်ဖဲအံၤလၢ်, မၤတၢ်ဖဲလီၤမး, ဘၣ်လီၤ ဒီးနသုဟဲထီၣ်ဖံးတၢ်မၤတၢ်ဖဲဖးယံာ်လံဧါ, ယံာ်ဘၣ် ဒ်မ့ၢ် 3 လါ 4 လါဖိန့ၣ်မး, တ တဘျီဖးကၠီပှၢ်တဲအီၤ နသုဟဲထီၣ်ဖဲဒီး နသုဟဲဘၣ်တၢ်အီၣ်လဲၣ် တၢ်တဲအီၤ. ဟဲဘၣ်ဝဲ တၢ်ပအိၣ်ဒီးက့ၤရံ ပတဲမး ပအိၣ်ဒီးပစဲၣ်သုးမုၢ်မုၢ်နီၢ်နီၢ်လီၤဒီး ပဟဲမၤတၢ်န့ၣ် သၢလါလွံၢ်လါလံမၢတဲဝဲ. ဘၣ်လီၤနသုလွံၢ်ဂၤမ့ၢ် မတၤဒုးတၢ်ကီတၢ်ခဲအိၣ်လီၤ တၢ်တဲအီၤ ဒိၣ်ဖုသ့ၣ် ဘၣ်မၤစၢၤသုမုၢ်ဒုးအုၣ်လီၤ. သနာ်က့သ့ၣ်ဒုးသးအိၣ်ဖဲ တမ့ၢ်လၢတဲယိၤဘၣ်ထဲနီၣ်ယဲၢ်ဘၣ် ဘၣ်ဒုးစဲးပှဲၤလိၣ်လီၤလိၣ်လီၤတဲဘၣ်လီၤမၢ် တၢ်မၤတဲလီၤလဲၣ် ကစၢ်သ့ၣ်ခိၣ်ကိးမုၢ်နံၤလီၤဒီး တဘျီအသ့ၣ်ခိၣ်န့ၣ်စံးဝဲဒၣ်န့ၣ်, သ့ၣ်ခိၣ်စံးဝဲဒၣ်ဒီးသုတဲမနုၤလီၤ. တၢ်ပိာ်ခွါန့ၣ်တဲဝဲဒၣ်ဖဲန့ၣ် နံၤနူနံၤနူပှၤလွံၢ်ဂၤန့ၣ် ယဲန့ၣ်ယဲန့ၣ်. တဘျီဒီး မ့ၢ်ဖးကၠီပှၢ်လီၤ ပှၤသ့ၣ်တဖၣ်န့ၣ် တတဲလၢ ပှၤဆါအီၣ်ဒံးက့ဘၣ်နီၤ, တဲဖဲတၢ်ဖံးတၢ်မၤန့ၣ်နၤ. တဘျီန့ၣ် ဖးကၠီပှၢ်တဲအီၤတမ့ၢ်ဘၣ်တဲဝဲ ဒိၣ်ဖု, နကးနသ့ၣ်ခိၣ်ဒ်အမ့ၢ်တလိၣ်ဘၣ်ပှၤမၤတၢ်ဖိယၤနၤ. အဃိန့ၣ် မ့ၢ်လိၣ်မၤတၢ်ဖိဒီး ပကမၤတၢ်ဒီး အဝဲသ့ၣ်သ့ၣ်နီတတီၤဖိဝဲမးနၤ. ဘျီဒီးအဝဲကးဝဲသ့ၣ်ခိၣ်န့ၣ် အသ့ၣ်ခိၣ်ဒီးကျဲးကျဲးခိၣ်ကျဲးကျဲး တဲဝဲသးပှၤတၢ်ဒ်သးတလိၣ်ဘၣ်ဘၣ် တဲဝဲသးအိၣ်တဂၤဘၣ်လီၤ. တၢ်မၤဒ်န့ၣ် အသ့ၣ်ခိၣ်န့ၣ် တဲဝဲဒၣ်လၢ အသကိးန့ၣ်အိၣ်ဒံးတဂၤဒံး, အသကိးန့ၣ်မၤသးတၢ်လီၢ်တၢ်ကျဲလဲၤဒိၣ်န့ၢ်သးဖးဒိၣ်ညါ တဘျုးစးညါ. အဃိန့ၣ်ဒီး အတၢ်အိၣ်ဝဲဒၣ်ဒီးအပျဲၢ်မုၣ်ဖဲန့ၣ်တဂၤ နီၣ်အဲၣ်ဂ့ၤန့ၣ်. အဃိန့ၣ်တဲဝဲဒၣ် သးသ့ၣ်ခိၣ်န့ၣ်တဲဝဲဒၣ်လၢ တမံၤမံၤတမံၤမံၤဒီး သးကသံကွၢ်သံဒိးနၤသ့ၣ်သ့လီၤ တၢ်တဲအီၤ. တဘျီန့ၣ် အသ့ၣ်ခိၣ်န့ၣ် တၢ်တဲဝဲဒၣ် နီၣ်ထီၣ်လၢစကဲးဆီဃံအဃိ လဲၤညါ လဲၤတုၤလၢနီၣ်ဂ့ၤအတီၤဒဲလၢညါသ့ ဝဲလဲၤတုၤလၢနီၣ်ဂ့ၤဒီးတကၠိၢ်ဖိန့ၣ် အသ့ၣ်တၢ်ပိာ်မုၣ်န့ၣ် တဲဒၣ်လၢအသ့ၣ်ခိၣ်လၢန့ၣ်တကပၤန့ၣ် တဲဝံၤလီၤဒီး နီၣ်အဲၣ်ဂ့ၤန့ၣ် ဟဲက့ၤပၠးဝဲဒၣ်တၢ်ပိာ်ခွါန့ၣ် သ့ၣ်ခိၣ်ခံန့ၣ် ဟဲက့ၤပၠးဝဲသ့ၣ်ခိၣ်ခံလီၤဒီး ပလီၢ် တၢ်ပိာ်မုၣ်တဲပလီၢ်ခွါသ့ၣ် ဒိၣ်ဖုသ့ၣ် လီၤဒၣ်အံၤ မၤယလီၤယလီၤဒၣ်ဟဲတုၤမးလဲၣ်မး ဖးကၠီပှၢ်တၢ်မၤယလဲၣ်အီၣ်ယလဲၣ်တယၤတဘၣ်ဘၣ် တၢ်တဲအီၤခွါမုၣ်သ့ၣ် ဒိၣ်မုၢ်ပှၢ် မ့ၢ်ဒိၣ်မုၢ်ပှၢ်ဒ်တယၤတဘၣ်လီၤဒီး ယဲနသ့ၣ်ခိၣ်လိၣ်ဘၣ်ပှၤမၤတၢ်ဖိယၤနၤ တၢ်မၤဒ်ဖဲသ့ၣ်ခိၣ်ဖါတံၢ်လၢတဂၤလဲၤတဲကျၢၤသးဒီး အတၢ်တဲဒၣ်သးသ့ၣ်ခိၣ်ဒီး သးသ့ၣ်ခိၣ်တဲကျၢၤဒါသးဒီး အတၢ်လိၣ်အမး အဃိန့ၣ် နဃုဘၣ်ပှၤကဖံးတၢ်မၤတၢ်ဖိသ့ၣ် ကိးယံၤနၤတဲဝဲဒၣ် ပအိၣ်ဒၣ်တၢ်လီၢ်တတီၤအံၤ ဒီးဖါတံၢ်အီသံးတဲအီၤ နဟဲမၤတၢ်ဖဲဖးယံာ်လံဧါ ယံာ်ဒ်တယံာ်ဒ်ထဲမး န့ၣ်မးတနံၣ်ခံနံၣ်လီၤမးတၢ်တဲအီၤ နံၣ်ခံနံၣ်ဒ်နဝံၤဝဲသ့ အဃိန့ၣ် တၢ်ဖီၣ်လၢဝဲနတဲယိၤဘၣ်အါတစဲးန့ၣ်နၤတၢ်တဲအီၤ တဲယိၤဒ်ဘၣ်မး မ့ၢ်တဂၤဂီၢ်ဒီး ဖဲအီၣ်မ့ၤအီထံဝံၤနၤ ဒီးမ့မ့ၢ်လၢသ့ၣ်ခိၣ်တဲအီၤကဲ မံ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 ဒီး သုက့ၤပၠးက့ၤတၢ်ပိာ်မုၣ်န့ၣ်ခံနီၤ တဲကျၢၤဝံၤလံ နသုက့ၤတဲသကိးက့ၤတၢ်လၢန့ၣ်ဝံၤလီၤ န့ၣ် တဘျီန့ၣ် အဝဲသ့ၣ်လွံၢ်န့ၣ် ပၠးထီၣ်ဝဲနီၣ်အဲၣ်ဂ့ၤခံန့ၣ် ဘျီဟဲက့ၤဝဲန့ၣ် ဟဲက့ၤတုၤဖဲအတီၤဒၢန့ၣ် ဝ့ၢ်ကွၢ်တၢ်တနၤယိာ် ယိၤသ့ၣ်ဒီးထီၣ်န့ၣ် မၤအီၣ်ကျိးညါ ဝ့ၢ်မ့ၤတဘၣ်ဒီး မတၤဒုဒီး အတၢ်တံၢ်တၢ်ဘှီးလိၣ်ဝဲတကပၤန့ၣ် ဝ့ၢ်ဘုခ့ကျိးတအိၣ်ယဲ ကထံကျိးတအိၣ်ယဲ ဘီးက့ၣ်ကျိးတအိၣ်ယဲ မၤညါန့ၣ် အမျိုးမျိုးနၤ အတၢ်အိၣ်ဒီးညၣ်ကမါတအိၣ်ယဲနၤ အဃိန့ၣ် ပှၤမၤတၢ်ဖိဒီးအိၣ်ဝဲဒၣ် ပကတဲမးနီၣ်အဲၣ်ဂ့ၤတဂၤဒီး အိၣ်ဖဲဒဲပူၤန့ၣ် ဖံးတၢ်မၤတၢ်ဖဲကျိးပူၤမနုၤပူၤ တၢ်သူၣ်တၢ်ဖျးတစဲးဖိတမံၤဖျိ ခူကဖူထီၣ်ဟီၣ်ခိၣ်အလူတၢ်ဖိမဲာ်ထံဧါ အဃိန့ၣ်လၢအဂုၤအဂၤသ့ၣ်တဖၣ်န့ၣ် အသ့ၣ်ခိၣ်န့ၣ် ဘၣ်ဟးငါလ့ဘျီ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  အဃိန့ၣ် တၢ်ပ့ၤပာ်ယဲနၤ အသ့ၣ်ခိၣ်န့ၣ်လိၣ်ဘၣ်ဝဲနၤ တဘျီန့ၣ် အသ့ၣ်ခိၣ်န့ၣ်ဟဲယဲလီၤနၤ အသ့ၣ်ခိၣ်ဟဲတုၤဘျီဒီး သ့ၣ်ခိၣ်န့ၣ်တဲသကိးတၢ်မ့ၢ်န့ၣ်တဖျၢၣ်ဘျီဒီး နီၣ်အဲၣ်ဂ့ၤဒီးစံးကပျၢ်န့ၣ် ကဲ တၢ်တဲအီၤ ပကိးလၢကၠီဝဲလဲၣ်နီၤ တၢ်ခိၣ်လိကဲ မ့ၢ်ဘၣ်ကၠီတဲဝဲဒၣ် သးသ့ၣ်ခိၣ်ဒီး နသုဖံးတၢ်မၤတၢ်ဃ့သ့လီၤမၢ် တဲဝဲဘၣ်နီတမံၤဝဲလဲၣ် အဃိန့ၣ် အိၣ်လၢပှၤဃ့မၤတၢ်ဖဲအံၤ တၢ်တဲအီၤ န့ၣ် တဘျီဒီးဖးကၠီပှၢ်ဒီးအပှၤသ့ၣ်မတၤန့ၣ် ပကတဲမးလၢသူၣ်ခုသးခုထီၣ်က့ၤတစဲးဖိနၤ တဘျီဒီးဖးကၠီပှၢ်လၢအပှၤသ့ၣ်တဖၣ်န့ၣ် ဖံးတၢ်မၤတၢ်ဖဲန့ၣ် တနံၤဘၣ်တနံၤ တသီဘၣ်တသီနၤ ပှၤမၤဝဲဒၣ်ဒီး တၢ်တဲဝဲဒၣ် တၢ်သူၣ်အိၣ်တၢ် တၢ်သူၣ်တၢ်ဖျး ဘီဘုခ့ ကိးဘုကိးဟု တၢ်မၤအိၣ်တမံၤန့ၣ် မၤခဲလၢာ်လံ သ့ၣ်ခိၣ်မ့ၢ်မၢန့ၣ် တဝံၤခိၣ်ဒိၣ်ခံဃၢယဘၣ်နၤ လွံၢ်ဂၤန့ၣ် ပှၤစိဒီးခိၣ်ဒီးဖံးဒီးမၤနၤ မၤတၢ်ဖဲန့ၣ် တနံၤဘၣ်တနံၤ တသီဘၣ်တသီနၤ ပှၤတၢ်ဖဲန့ၣ် ခံနွံနၤနၤ ပှၤတၢ်ခံနွံလီၤဒ်န့ၣ် တၢ်တဲဖဲမုၢ်ဘၣ်လီၤတဟါန့ၣ် အဝဲသ့ၣ်သ့ၣ်န့ၣ် ပကတဲမး အိၣ်ဒုးအိၣ်ဒဲတဖျၢၣ်ဃီလီၤမၢ်နီၤ အိၣ်ဒဲတဖျၢၣ်ဃီလီၤဒီး နမ့ၢ်ဖါတံၢ်အီသံးအီၤဒ်ပှၤယီၢ်ကါယဲဒီး အဝဲသံကွၢ်ဒၣ်တၢ်ပိာ်မုၣ်န့ၣ် နီၣ်ဂံၢ်န့ၣ် ကဲဒ့မုၣ် တမ့ၢ်ဘၣ်တဲဝဲဒၣ် ဒီးပအိၣ်ဒၣ်ခဲဒုး ပမ့ၢ်တၢ်မၤတၢ်ခံနွံဒုး တၢ်မ့ၢ်ပှဲၤတၢ်တလါမ့ၢ် ပကထံၣ်ဘၣ်ကျိၣ်မဲာ်စ့မဲာ်ယၤတၢ်တဲအီၤ ထံၣ်ဘၣ်ဝဲသ့ကၠီတဲဝဲဒၣ် နဟဲမၤတၢ်ဒီး နတထံၣ်ဘၣ်ကျိၣ်မဲာ်စ့မဲာ်မၤမုာ်ဘၣ်ယဲန့ၣ်ဘျီဒီး ဒီးဘၣ်လီၤတဝဲန့ၣ် အပှၤတဲဝဲဒၣ်တဲလၢတဂ့ၤတဲဝဲဒၣ် ဖဲနထံၣ်လၢပလွံၢ်ဂၤန့ၣ် ပကၠီဟဲက့ၤန့ၣ် ဘၣ်မနုၤဂၤပှၤလဲၤဆါခူသူၣ်ဘၣ်လၢကဘီပူၤလံန့ၣ်ဟီ ဘၣ်ဖံးဘၣ်မၤတၢ်ဖဲန့ၣ် အဃိန့ၣ်ဂ့ၤလၢမၤတယံာ်ဘၣ် တၢ်မၤမၤန့ၢ်မၢ 3 လါ 4 လါ အဃိန့ၣ် ပစံၣ်ဖျိးက့ၤလီၤ တဲဝဲဒၣ်တၢ်မူဂ့ၤဒီးစံၣ်ဖျိးန့ၢ်နၤ တၢ်ပိာ်မုၣ်န့ၣ်မ့ၢ်သးချံကျိၣ်နၤ ဒီးကၠီ ပှၤလဲၤဆါအီၣ်နသုအီၤ မ့ၢ်တဂၤလီၤကဲရံန့ၣ်သ့ၣ်ညါယၤ ပှၤကဲရံတဂၤန့ၣ် တယာ်တဘၣ်ဘၣ်တဲဝဲဒၣ် ပှၤဆဲးကျိးလီၤသးတီအါလီၤဒီး အိၣ်ဒူသဝီအိၣ်တၢ်လီၢ်တၢ်ကျဲဖျၢၣ်တယာ်တဘၣ်ဘၣ်တဲဝဲဒၣ် အိၣ်အပှၤ အဃိန့ၣ် တဲဝဲတၢ်လၢနကလဲၤဟဲထီၣ်ဖံးတၢ်မၤတၢ်လၢယိၤကီၢ်တကပၤယဲဒီး ပှၤနစဲးသွဲနဆဲးကျိးသးလၢကဲရံလၢဘီကီးသ့ၣ်တဖၣ်န့ၣ် ကဲ ဒ်သိးန့ၣ် မ့ၢ်ဘၣ်လၢအဂ့ၤတၢ်ဒ်ပှၤတၢ်ဘူၣ်ဂ့ၤ တၢ်ကၠီကၠီဧၢ, မ့ၢ်ဘၣ်လၢပှၤကညီလၢကွၢ်ကျိၣ်မဲာ်စ့မဲာ်လၢတယွ့ဘၣ် ပှၤကညီကဒဲဒဲသွံၣ်နာ်က့သ့ၣ်ဂ့ၤန့ၣ်, ဝါ ပှၤသ့ၣ်တဖၣ်န့ၣ် သူၣ်က့ၣ်သးကါတမး ဆါအီၣ်နၤဒီဒီ နံၣ်လၢယဲၢ်နံၣ် နံၣ်တဆံသ့ၣ်အိၣ်လီၤ တၢ်တဲ. ဘျီဒီးအဝဲသ့ၣ်န့ၣ် ကျဲကျါခိၣ်န့ၣ် ဘျီဒီးတၢ်ပိာ်မုၣ်တဲ အပှၤသုစ့ၣ်ဖျိးန့ၣ် ဂ့ၤကါဂ့ၤတၢ်မး, ယနၢ်ဟူပှၤတဲလၢညါ ပှၤလဲၤမၤတၢ်လၢပီၣ်လဲၣ်ပူၤန့ၣ် အါတက့ၢ်လၢပှၤစံၣ်တပူၤဘၣ် တၢ်သ့ၣ်တဖၣ်န့ၣ်, နသုတၢ်ဘူၣ်ဂ့ၤဒီးယမနုၤ နစံၣ်တမၤတၢ်က့လဲၣ်နၤ. ဖါကၠီပှၢ်တဲအီၤ တဲက့ၤတဲကိၣ်လီၤ တၢ်တဲဒ်မး တၢ်ဝံၤလံလီၤမၤဘၣ်လၢ ဟဲက့ၤတုၤဘၣ်ဒီးဘၣ်တဲလၢတၢ်ဘူၣ်ဖးဂ့ၤညါလံ. တဘျီန့ၣ် ပှၤတဲမး တီၢ်ပြၢသးတက့ၢ် လၢကစၢ်လီၢ်တၢ်ကၢ်ကျဲနၤ, အိၣ်ဒီးဖဲန့ၣ်တသီခံသီတၢ်န့ၣ်, ဘူးထီၣ်ဘူးလီၤလၢလါကသံလီၤနၤ တၢ်တဲဝဲဒၣ်. တဘျီန့ၣ်န့ၣ် ဖါကၠီပှၢ်န့ၣ် အိၣ်ဖဲန့ၣ် တၢ်ဒၣ်မုၢ်ဟါလီၤ မုၢ်ဟါလၢအဘၣ်တၢ်ကီမုၢ်ဟါနၤ ဖါကၠီပှၢ်န့ၣ်, အိၣ်ဖဲန့ၣ်ယဲဒီးဝဲပလၢၢ်ဘၣ်ယလီၤနၤ, ပလၢၢ်ဘၣ်တၢ်ကိၢ်တၢ်ဂီၤတကၠိယနၤ, ပှၤ ဘၣ်တနံၤန့ၣ် ကဘၣ်ဖဲမုၢ်ဃ့လီၤဖဲန့ၣ်တနၣ်ရံၣ်နၤ မုၢ်ထူၣ်ဒီးဖဲအိၣ်ဘူးအိၣ်သါန့ၣ်နၤ, ဖါကၠီပှၢ်န့ၣ်သံကွၢ်ဝဲန့ၣ် ကဲဒ့မုၣ်, ဒ့မုၣ်နီၣ်ဂ့ၤ, ဘၣ်လီၤကၠီဝဲ, တမ့ၢ်ဘၣ်တဲဝဲဒၣ် ကၠီဒုးပလၢၢ်ဘၣ်တၢ်လီၤတိၢ်လီၤဆီတကၠိယနၤ, တမတၤဒုးလီၤတိၢ်လီၤဆီလဲၣ်, အတမ့ၢ်ဘၣ်တဲဝဲဒၣ် ပအိၣ်ဖဲသ့ၣ်ခိၣ်ဒဲတီၤဒဲတီၤအံၤဒီး, မ့ၢ်သးတူၢ်ဘၣ်ဒီးတၢ်အၢတၢ်သီဒီးတၢ်ဝံတၢ်နါတၢ်လီၢ်ဆူၣ်ဒီးတၢ်ဂဲၤတၢ်ယဲန့ၣ်အိၣ်ယၤ နီၢ်အဲၣ်ဂ့ၤန့ၣ် မဲာ်ချံကျိၣ်နၤ, ဒီးကၠီလဲၤသ့ၣ်ညါယလီၤ. သ့ၣ်ညါဒီးတသ့ၣ်ညါခဲလၢာ်ဘၣ် ပလၢၢ်ဒီးပလၢၢ်ဘၣ်ကယီယီမးနၤ, မ့ၢ်တၢ်ဂ့ၢ်တၢ်ကျိၤဒီးမ့ၢ်သ့ၣ်ညါန့ၣ် ကဲတဲကွၢ်ကျၢၤဘၣ်ကၠီတၢ်စဲးဖိမးနၤ. တၢ်ဂ့ၢ်တၢ်ကျိၤန့ၣ်ဒီး ပှၤဒ်သိးလၢယသ့ၣ်ညါအသိးဒီး ယအိၣ်တၢ်တနံၣ်ခံနံၣ်ဝဲဒီး ယသ့ၣ်ညါလီၤမး. နအိၣ်ဒၣ်နကွၢ်လၢန့ၣ် ဒဲလီၢ်လံၤလၢန့ၣ်နဖျၢၣ်ဒံးဧါ. အဝဲကွၢ်လၢတပှီၤကျါန့ၣ် ဒဲဖိလီၢ်န့ၣ် တမ့ၢ်လၢဒိၣ်ထဲန့ၣ်ယဘၣ်နၤ, ဒဲလီၢ်လံၤ ဝဲပာ်လီၢ်လံၤဖီဃာ်ဝဲလၢကပၤန့ၣ် အိၣ်ဒီးနၤစ့ယန့ၣ်တဖျၢၣ်. ထံမ့ၢ်တဝဲဒ့မုၣ်, ပှၤစိလီၤခိၣ်န့ၣ် ပှၤနၤစိလီၤခိၣ်ယၤစိလီၤခိၣ် နၤတဲယၤတဲနၤ သ့သ့လွံၢ်ဂၤယဲၢ်ဂၤန့ၣ် တဘျီန့ၣ် နီၢ်ဂ့ၤတဲအီၤန့ၣ်, တၢ်ဒၢးတဖျၢၣ်န့ၣ်လီၤ. လၢညါခီၣ်ထံးခီၣ်ဘိန့ၣ် ကဲဝဲဒၣ်သးသ့ၣ်ခိၣ်တဂၤအံၤအမိၢ်ဒၢးလီၤ. ဘၣ်ဆၣ်သနာ်က့ဒီး တၢ်လၢယိၤတနီၤနီၤန့ၣ် အဝဲဘုၣ်တၢ်တၢ်မုၢ်ဃၢ်လီၤ. ဘုၣ်တၢ်တၢ်မုၢ်ဃၢ်န့ၣ် တနီၤနီၤတမ့ၢ်လၢဘုၣ်တၢ်ဘုၣ်တၢ်မုၢ်ဃၢ်လၢအဂုၤအဂၤဘၣ်. တနီၤနီၤဘုၣ်တၢ်မုၢ်ဃၢ် ဘုၣ်ဒီးကစၢ်မိၢ်သ့ၣ်အိၣ်ယလီၤ. ဟံးန့ၢ်ဝဲအစုမဲာ်အခီၣ်မဲာ်ဧါ မဲာ်အခိၣ်ဆူၣ်လၢ် မဲာ်အမဲာ်တဘ့ၣ်ဧါ မၤဝဲဒၣ်သ့မး တယၤတဘၣ်ဘၣ်. အဃိန့ၣ် တၢ်မုာ်သးသ့ၣ်ခိၣ်န့ၣ် လၢညါဒီး သးအိၣ်သီခါတတဲပျးယွၤ ယလီၤအဝဲတဲပျးသးယလီၤမး. အဃိန့ၣ် အမိၢ်န့ၣ်အိၣ်ဝဲဖဲန့ၣ်လီၤ. အဃိန့ၣ် ဒ်သိးလၢယိၤတနီၤနီၤန့ၣ် တၢ်တဲဘုၣ်ဒီးအကစၢ်မိၢ်တၢ်ဝံတၢ်နါန့ၣ် ပှၤသူၣ်တၢ်ဖျးတၢ်နလဲၤဘူၣ်ဘၣ် အကစၢ်မ့ၢ်အိၣ်ဘၣ်. နလဲၤ နဃုအဝဲတၢ်တၢ်ဒဲးနမ့ၢ်သးလံတက့ၢ် နမၤပ့ၢ်ဘၣ်တၢ်ဆၢန့ၣ်. ဝါနၤ ဖါကၠီပှၢ်ကနၣ်ထံတၢ်ဃ့ဃ့ ပှၤတၢ်ကၠိဆူၣ်ဘၣ်န့ၣ် ဘၢဘၢန့ၣ်ယၤတၢ်တဲအီၤဒ့မုၣ်. မ့မ့ၢ်ဒ်သိးမုၢ်ဆ့ၣ်မုၢ်ဂီၤဒီး နမ့ၢ်လဲၤဘူးမုၢ်နၤတၢ်ခဲဒီး အဝဲလီၤဒုးလီၤလီၤမး. တမ့ၢ်ဒ်သိးလါသံလါပှဲၤလါဒီဖးသ့ၣ်တဖၣ်န့ၣ် ပှၤလီၤတၢ်ကၢ်တၢ်မးနၤ. တၢ်တနၤညါဘၣ်ဒီးလါဒီဖးယလီၤမးနၤ, လါသံလီၤမး တၢ်တဲအီၤကၠီ. အဃိန့ၣ် နဘၣ်ဒီးကလီၤတၢ်ဃးဃ့ လၢညါတၢ်ဟဲတုၤသီသီန့ၣ် သးပျံၤတၢ်ဖးညါ, သးကလဲၤလီၤအီၣ်လုၢ်ထံမး လဲၤအီၣ်လုၢ်ထံတဘူၣ်ဘၣ် ဘၣ်ဒ့ၣ်ပာ်ထံန့ၣ် ဘၣ်အီၣ်လုၢ်ထံလၢတီၤလၢဒဲယလီၤ. အဃိတၢ်တဘၣ်လဲၤထံကမျၢၢ်အိၣ်တစဲးဖိ လဲၤထံကျိလၢနဘိဘၣ်လဲၤအိၣ်တစဲးဖိတၢ် ဘူးလၢဒဲလၢန့ၣ်တကပၤယဲဒၣ်. အဃိန့ၣ်ဒီး သးနာ်က့သ့ၣ်ဂ့ၤ တမ့ၢ်သးအိၣ်ယံာ်လီၤဒီး သးတပျံၤတၢ်န့ၣ်တၢ်လၢဘၣ်, ပျံၤနာ်က့သ့ၣ်အိၣ်လၢလီၢ်လၢကျဲဒီး တၢ်တဟဲဂဲၤကဲန့ၣ်ဘၣ်. ဝါ ဖါကၠီပှၢ်ကနၣ်ထံတၢ်ဃ့ဃ့ဘၣ်ဒီးတၢ်န့ၣ်ဒီး အမိၢ်န့ၣ်သံန့ၢ်ဘျုးန့ၢ်လၢအသးနၤ တဲကျၢၤနၤကၠီ သံဒ်သံန့ၢ်ဖးယံာ်ယံာ်လံဟဲဒီးဒၣ်, ယံာ်တလဲထီလီၤဒီးတယၤတဘၣ်ယံာ်ဘၣ်ကၠီ, ဒီးနကးဘၣ်လဲၣ်တဝဲ, တမံၤမ့ၢ်ဆိကမိၣ်န့ၣ်ဘၣ်ဒီးဘၣ်လဲၤစ့က့ၤဒံးအသးနၤ, တၢ်ဝံတၢ်နါယဲန့ၣ်, ဒီးလဲၤစံးမၤမနုၤလဲၣ် ကုသ့ၣ်ခိၣ်သးထီၣ်တၢ်ဒီးနီၢ်ကံၣ်ပှၤဒီး စ့နာ်က့သ့ၣ်ဒီး တမ့ၢ်လၢပလဲၤမၤသံမၤဂီၢ်ယဲန့ၣ်မ့ၢ်ဘၣ်, ကၠီတဲ, အမနုၤဃိလဲၣ် တၢ်လၢကဲဒၣ်မိၢ်ပၢ်က့ၤဘုၣ်ယဲတၢ်န့ၣ် တက့ၤကတၢၢ်ဒီးနီတဘျီဘျီဘၣ်ဒီး တဂ့ၤယဲၢ်ဘၣ်နၤတၢ်န့ၣ်, မ့ၢ်နဲၣ်က့ၤအကျဲမ့ၢ်ကၠီမနုၤဘၣ်ဒီးကဂ့ၤဒိၣ်ကဲနၤ, အဝဲကနၣ်ထံဒီးယီယီသ့ၣ်ညါဘၣ်ကၠီတဝဲ မၤဘူၣ်ဘၣ်ယဲဒၣ် မံၤမ့ၢ်မ့ၢ်မၤမၤနၤတဂၤန့ၣ် တဘျီန့ၣ်အဝဲ ပကတဲမးအဝဲသ့ၣ် တုၤလၢတနၣ်ရံၣ်ဘၣ်လီၤဒီး စံၣ်လီၤလၢတၢ်မၤ နၤဖံးနၤမၤ ယၤမၤယၤမၤလီၤနၤ, တုၤလၢဖံးတၢ်မၤတၢ်ဝံၤ မုၢ်ဘၣ်လီၤ 4 နၣ်ရံၣ် 5 နၣ်ရံၣ်လီၤ ဟဲက့ၤဖီတ့ၢ်တၢ်အီၣ်လုၢ်ထံလုၢ်နိ အီၣ်မ့ၤအီထံဝံၤလီၤဒီး တၢ်ပိာ်မုၣ်န့ၣ်တဲဒီးဖါကၠီပှၢ်န့ၣ်နၤ, ကဲကၠီဧၢ, သုမ့ၢ်မၤတၢ်တမံၤမံၤဒီး သးကဘၣ်တဲကျၢၤသ့ၣ်ခိၣ်ဒံးက့ၤအီၤ, ကကူဒီးသ့ၣ်ခိၣ်ဒီးသုတမုာ်သးတမုာ်ဘၣ်နၤ, ဒီးဘၣ်နီတမံၤဝဲလဲၣ် တမံၤမံၤတမံၤမံၤဒီး လဲၤတဲကျၢၤဆိနသ့ၣ်ခိၣ်သ့ၣ်သ့လီၤ တၢ်မနုၤမ့ၢ်ဟဲက့ၤဒီးဟဲက့ၤကၠီဒီး ပနဲဃီဧါ မ့ၢ်မတၤဒ်လဲၣ်, ဒ်သိးလၢမှ့ဒဲးဧါ ဖဲဖါကၠီပှၢ်လိၣ်ဘၣ်အသိးန့ၣ်, တဘျီန့ၣ် တၢ်ပိာ်မုၣ်န့ၣ်လဲၤဝဲန့ၣ်, တၢ်ပိာ်မုၣ်န့ၣ်လဲၤ လဲၤလဲၤလဲၤလီၤဒ်န့ၣ် ပှၤ လဲၤလၢသဝီပူၤန့ၣ် တတၢ်ဖဲန့ၣ် အဝဲဒၣ် 6 နၣ်ရံၣ်လီၤ ဟဲက့ၤထီၣ်လံ, ဟဲက့ၤထီၣ်အီၤဒီး ဟဲက့ၤကၠီကၠီတၢ်ဖိတၢ်လံၤနၤ, ဖါကၠီပှၢ်တဲအီၤဖျီၣ်တဝဲဒ့မုၣ်, သ့ၣ်ခိၣ်အဲၣ်ဧါ, သ့ၣ်ခိၣ်ဒီး အဲၣ်တအဲၣ်ဒီးတတဲဝဲယဲၢ်ဘၣ် တအဲၣ်ဘၣ်ဒီးတတဲယဲၢ်ဘၣ် ဘၣ်ဆၣ်သနာ်က့ဒီး သ့ၣ်ညါ မၤမ့ၢ်သ့မ့ၢ်ဘၣ်မၤဒီး ပကတဲမးမၤတၢ်သ့ၣ်ဒီး တဘၣ်လၢမၤသံမၤဂီၢ်မၤပိၢ်ဖးမူဝံအကျါဘၣ်, မၤမ့ၢ်သံအီၤဒီးမၤလၢကျဲလၢအဂ့ၤလၢဘၣ်တကပၤမး. ဖးကၠီပှၢ်န့ၣ် န့ၢ်န့ၢ်တၢ်ခွဲးတၢ်ယာ်လံနီၤ. ဖးကၠီပှၢ်တဲ ကဲဒီပုၢ်သ့ၣ်, တၢ်တနၤညါသုကလဲၤပၠးသးခံဂၤယၤ, လဲၤဘှါတဝဲ, အယိၤတၢ်ဝံတၢ်နါဒီးတီဝဲယဲဒီးလၢညါ, အယီၤဖးတၢ်လဲၤဘှါ, အလဲၤတဘူၣ်ယလဲၣ်, ဖါတံၢ်အီသံးဒီးတၢ်ညီကၣ်က့ၤဆီအ့ပြံၤဒီး ပတီဝဲလၢညါအါတအိၣ်ဒီး မ့ၢ်လဲၤဘၣ်ဆိအိၣ်တီၢ်နၤလၢဟံၣ် လဲၤဝံၤလီၤတၢ်တဲ, ဖါတံၢ်တကံၤတဲ လဲၤဝံၤလီၤတၢ်ဖုဒံး, လဲၤဒီးလဲၤ, ဘျီန့ၣ်အဝဲသ့ၣ်န့ၣ် ကတဲာ်ကတီၤဝဲတၢ်ဖိတၢ်လံၤတၢ်ဒီး က့ၤလီၤဖဲကီၢ်လါဒ့နၤ, တၢ်ဖဲန့ၣ် 6 နၣ်ရံၣ် 6 နၣ်ရံၣ်ဘျီလီၤ မုၢ်ဟါလီၤတုၤလံဒီး, ပှၤ အဝဲသ့ၣ်လွံၢ်န့ၣ် လဲၤကစၢ်တၢ်ကိညီ, ကိညီကိညီတဘူးတယံၤဖဲဒဲလီၢ်လံၤဒ်န့ၣ် အမဲာ်ညါန့ၣ် ပှၤ ဒါလီၤချီၣ်ဃဲ ကဝီၤတၢ်လၢပကတဲမးလုၢ်န့ၣ် အိၣ်ညါဖဲန့ၣ်လွံၢ်နၢၣ်နၤ, ကဝီၤဖဲန့ၣ်နွံဝီ, တၢ်မဲာ်ညါန့ၣ် ပာ်ထံအူထံပီဒီးဘုဘ့ၣ်ခၣ်သးလၢမှ့ဒဲးဒီးပနဲဃီၣ်ဒီးတၢ်အီၣ်တၢ်အီဖဲန့ၣ် တစဲးဖိတမှဲးဖိနၤဧၢ, ပှၤနၤ, တဘျီဖးကၠီပှၢ်တဲ ကဲဒီပုၢ်သ့ၣ်, တမံၤမံၤတမံၤန့ၣ်အိၣ်ဃိဒိဃဲနီၤ မၤစိာ်သးရံၣ်အီၤ, ဖးကၠီပှၢ်ဒွဲၣ်ထီၣ်ပနဲလံ, ဖးကၠီပှၢ်န့ၣ်ဒွဲၣ်ထီၣ်ပနဲန့ၣ် ဆ့ၣ်နီၤအါထိးန့ၣ် ရိးတၢ်အူတၢ်ပီဖဲန့ၣ် နံၤနူၤ, နံၤနူၤ နံၤနူၤ ရိးဒီးရိး, ရိးဒီးရိး, ရိးရိးရိးတမီၢ်ဘၣ်နၤဧၢ, ဒီးအပှၤဖဲဒီခံသၢန့ၣ် ဆ့ၣ်နီၤတဲသကိးတၢ်နံၤနူၤ, နံၤနူၤ နံၤနူၤနၤ, ပှၤဖးကၠီပှၢ်န့ၣ် ရိးရိးရိး, ရိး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 နၤ ပှၤပှၤသ့ၣ်တဖၣ်န့ၣ် အဝဲတဲသကိးတၢ်နံၤနူၤနံၤနူၤ, တၢ်သီၣ်ဒိၣ်ကဲး ဖးကၠီပှၢ်တဲဖဲလဲၣ် လၢယပထူဖးသၣ်မ့ၢ်ပဘၣ်လဲၣ်ဒီး သုအိၣ်ဃိဒိသုနၤ တဲသကိးသီၣ်ဒိၣ်ထီၣ်လဲၣ်, အိၣ်ဃိဒိ, အဝဲသ့ၣ်အိၣ်မးပြၢ, တဘျီန့ၣ် ဖးကၠီပှၢ်ရိးတၢ်အူတၢ်ပီရိးရိးကဘၣ်လၢ 8 နၣ်ရံၣ်ဘျဲၣ် ဘူးထီၣ်လၢ 9 နၣ်ရံၣ်နၤဧၢ, ကလံၤဟဲညါ ကၠီဖဲန့ၣ်, တၢ်သီၣ်ထီၣ်လၢဟံၣ်ပူၤန့ၣ် ဒ်သိးပှၤအုၣ်ထီၣ်ကြဲးနၤဧၢ, ကွဲ ဖါတံၢ်အီသံး ဖါတံၢ်တကံၢ်လၢအယီၤ ဖါကၠီပှၢ်ယီၤဖးန့ၣ် ကွၢ်ထီၣ်တၢ်လၢဒဲပူၤနၤဧၢ, ကွၢ်ထီၣ်တၢ်လၢဒဲပူၤန့ၣ် ဖုမၤစၢၤဖုနၤ, ဝ့ၢ်ထံဝဲတၢ်သိယုၢ်တဒုန့ၣ်, တၢ်တဝဲခိၣ်သၣ်ဃံဖုရူမတၤဖုရူသု, ဝ့ၢ်ဒီးကွၢ်ဒီးဝဲစုအိၣ်ခီၣ်အိၣ်ဖဲလဲၣ်နၤ ကွၢ်တယၤတဘၣ်လဲၣ် မ့ၢ်အစုဧါ မ့ၢ်အခီၣ်တယၤဘၣ်လဲၣ်, လၢအီထီကျၢၢ်လီၤကလါနၤဧၢ, အီနၤ အတၢ်ဟဲဘူးထီၣ်, ဘူးထီၣ်ဘူးထီၣ်တုၤဒၣ်ဖဲ ပတဲမးတိခိၣ်ထီၣ်ဖဲတချုးလၢယီၢ်လီၤဃီဘၣ်န့ၣ်, တမ့ၢ်အိၣ်ကပီၤဒီးတၢ်မၤလၢပနဲဃီၣ်ဖဲန့ၣ် တဘိခံဘိန့ၣ် တၢ်ကပြုၢ်ပာ်အံၤဒီးဖဲတၢ်ခိၣ်တၢ်ဃၢၤန့ၣ် ပှၤ, တဘျီန့ၣ် အဝဲသ့ၣ်သ့ၣ်သၢန့ၣ် အထံၣ်ဒံးဖုမၤစၢၤဖုနၤ, ဝ့ၢ်နၤ ထံၣ်ဝဲယိၤဖံသးပှၢ်တဂၤန့ၣ်နီၤ မဲာ်သၣ်ဒံးလီၤပျံၤလီၤဖုးနၤဧၢ, အစုန့ၣ်လဲၤလၢချၢ အစုဝ့ၢ် အခီၣ်ဝ့ၢ် မဲာ်သၣ်ချံန့ၣ်လီၤကစိာ်လီၤကဲကဲ ဒီးအခီၣ်န့ၣ် ပာ်စံၣ်ပာ်စၢ်ဒီး ကလဲၤတယၤတဘၣ်ဘၣ်ဒၣ်န့ၣ်, ဒီးခိၣ်သၣ်ဃံတဘျီန့ၣ် အတၢ်ဝ့ၤသးလၢချၢ, ပဲပဲ ဝ့ၤသးလၢပဲ အခိၣ်သၣ်ဃံန့ၣ်လီၤဘျးနၤ, ပှၤ တကၠိဖိန့ၣ် တၢ်ကွၢ်လီၤဝဲဒ်သိးန့ၣ် အိၣ်ညါမးယုာ်နၤဧၢ, တၢ်ဝ့ၤဘၣ်တၢ်ယါစုခီၣ်န့ၣ် ပြီၣ်ပြး ပြီၣ်ပြးနၤ, ပှၤ လၢဝဲတဂၤန့ၣ် ကွၢ်က့ၤတဘူၣ်လီၤနၤဧၢနၤ, ဖါတံၢ်အဝဲဒၣ်ဖးကၠီပှၢ်ယီၤဖးန့ၣ်, ဝဲတဝဲ ဖးဧၢ, တမံၤမံၤတမံၤမံၤန့ၣ် ပှၤကွၢ်တဘူၣ်လၢၤဘၣ်, ယဒုးဘၣ်ဒီးသးကဘၣ်စံၣ်လီၤသုနၤ, ဖါတံၢ်အီသံးတဲ ဖီၣ်စုချုးဒီး ပုၢ်ဒ့, စံၣ်မၤနၤလဲၣ် စံၣ်အီၤရ့ စံၣ်အီၤတၢ်ချၢတၢ်ဂ့ၤနၤနီၤ, တထံၣ်ဘၣ်တၢ်ဘၣ်နီတမံၤဘၣ် နယီၤဖးမၤပြးလီၤ, လၢညါန့ၣ် ပတိဝဲတၢ်ဝံတၢ်နါန့ၣ် ယိၤတၢ်ဝံတၢ်နါန့ၣ် ပတိဝဲယဲၢ်, အဃိနာ်က့သ့ၣ် နယီၤဖးမၤန့ၢ်လီၤ လိၣ်ကိၢ်ဘၣ်, ဝဲမၤန့ၢ်န့ၣ်မ့ၢ်နၤ ဝ့ၢ်မ့ၢ်လီၤပျံၤတၢ်လံနၤဧၢ ဖါတံၢ်အီသံးတဲ မ့ၢ်တအဲၣ်ဒိးသံဝဲန့ၣ် အိၣ်ဖဲတၢ်ကွၢ်ပူၤအိၣ်ဃိဒိ တၢ်တဲ ကွၢ်နယီၤဖးမၤန့ၣ်, တဘျီန့ၣ် တၢ်မုၢ်ပှၢ်ဘၢညိလီၤညါထၢၣ်နၤလၢဟံၣ်ပူၤန့ၣ်, သီၣ်ညါကျီကျီကျးကျး မ့ၢ်စုကါခီၣ်ကါတဘၣ်နၤ, ဟဲဝဲဒၣ်ဘူးထီၣ်, ဘူးထီၣ်ဘူးထီၣ်လီၤန့ၣ်, ဝါ ဆၢထီၣ်န့ၣ် ကဲထီၣ်ဝဲဒီဂၤန့ၣ် ဝ့ၤဘၣ်ထီၣ်ဝဲအစု ဝ့ၤဘၣ်ထီၣ်ခီၣ်ညါ ပြိပြိပြးပြး ပြိပြိပြးပြးနၤဧၢ, တၢ်ကွၢ်လီၤနၤ ဟဲ, ပကဘၣ်တၢ်ကၠိကါ, ပကမၢအဒၢအဘၣ်ဒၢယါ, တၢ်အဲၣ်ဒိးယိၤကျိၤလဲၤနၤ ဝဲသ့ၣ်န့ၣ် နၢ်ပၢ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 ၢ်ကွၢ်သးမဲာ်သၣ်ယီၤယီၤဟီ, ယိၤတ့ၢ်ပြဲဖံသးပှၢ်ဒုန့ၣ် ကွၢ်လီၤတၢ်န့ၣ် ပှၤ ကိာ်ပူၤန့ၣ် တၢ်သွံၣ်လီၤမနုၤလီၤ မ့ၢ်ဘျုးထံယါတယၤတဘၣ်ယိၤဘၣ်နၤ, တမ့ၢ်လၢတဲပြဲဒုးအီၣ်တဘျုးယါန့ၣ်မ့ၢ်နၤ ပတဲမးလၢညါချုးသံအီၣ်သ့ၣ်သွံၣ်ထံကအိၣ်ယါယါသ့ၣ်န့ၣ်, အဝဲဒုးနဲၣ်ပျးဝဲညါဟဲလီၤဝဲညီဒီး, အီလီၤပျံၤလီၤဖုးနၤ, ဝံၤအံၤဒီးနမဲာ်ဒ်သူခရံာ်, မ့မ့ၢ်ဒ်ပှၤမုၢ်န့ၣ်ဘ့ၣ်မုၢ်ထီၣ်ဘ့ၣ်သ့ၣ်လီၤပျံၤတံၢ်လီၤ, အဝဲတဲဝဲတဂၤနၤ တဲလဲၤလိၤတဲဝံၤတဲက့ၤ တဲဝံၤတဲက့ၤအိၣ်ညါပန့ၣ်တဆံ, အဝဲတဲန့ၣ် ပှၤသ့ၣ်တဖၣ်န့ၣ် နၢ်တပၢၢ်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  ပှၤဒီးအသးပှၢ်ယါန့ၣ် အကလုၢ်ပိာ်ကြးပိာ်ကြးသီၣ်ဆဲးဆဲးဒီးဆဲးဆဲးဒီးဝံၤဒီး လၢနကိးလံပှၤလူၤန့ၣ် တဲယိၤတဘၣ်ဒီး တၢ်ကွၢ်ဃီၤတၢ်ဂံၢ်ဃီၣ်လီၤဒီးအတၢ်က့ၤ, တၢ်က့ၤဃီၤပြီပြီကတုၤဘ့ၣ်ဃီခါထံၣ်ဒီး ဖးကၠီပှၢ်မၤသီကလုၢ်, ဖံ, မုၢ်ဂၤ, ဃီၤဒၢတဲလၢနၤစဲးဝဲ, အတၢ်ပတုာ်ညါဖျိ, ပတုာ်ပျူၤလီၤဒီး ဟဲက့ၤဘူးထီၣ်ဘူးထီၣ် တဲဒၣ်ဂုၤဂုၤဂၤဂၤ မုၢ်န့ၣ်ညါ, ဖးကၠီပှၢ်တဲ ပှၤတၢ်တဲဖံဧၢ, နတဲဒ်ယနၢ်တပၢၢ်ဘၣ်နၤ, တဲပှၤကညီကျိာ်ဘၣ်ယၤနၤ, တဲပြဲ, ဝဲတဲပှၤကညီကျိာ်ဘၣ်ဘၣ် နၢ်တပၢၢ်, တၢ်ကွၢ်မ့ၢ်သးလံၤကျိၤလံၤကျိၤနၤ, ပှၤနၤပှၤကၠီပှၤတဲအီၤ တၢ်တဖံဧၢ တမံၤမံၤဒုးသးဟဲလၢနအိၣ်နတၢ်လီၢ်တၢ်ကျဲဝဲဒီး တမ့ၢ်လၢသးဟဲမၤဆူးမၤဆါမၤအၢမၤသီနၤဘၣ်, သးကဒုးနဲၣ်က့ၤန့ၣ်ကျဲတၢ်ဟီ, တၢ်တဲအီၤ, အဃိန့ၣ် တမံၤမံၤတမံၤမံၤဒီး နဲဒၣ်န့ၣ် ဆၢကတီၢ်တုၤလၢနကဘၣ်လဲၤကတၢၢ်ထီၣ်လၢအကျဲလၢအဂ့ၤကျဲလၢအဘၣ်လံ, နမ့ၢ်အိၣ်ကဲလဲၤလိၤနကတူၢ်ဘၣ်ကနဲတၢ်နးတၢ်ဖှီၣ်လီၤ တၢ်တဲအီၤဖံဧၢ ပှၤတၢ်ကွၢ်တၢ်တၢ်အ့ဒီးမ့ၢ်တၢ်သူၣ်ပှံၢ်ထီၣ်သးပှံၢ်ထီၣ်နၤဧၢ, တၢ်တနၢ်ပၢၢ်တၢ်ယဲဒီး, အတီဖိန့ၣ် အတၢ်ဟဲစံၣ်တဖိဃီလံနၤ, လၢစံၣ်တဖိဃီန့ၣ် ဖးကၠီပှၤထုးဒိၣ်ဝဲပျံၤဘီန့ၣ် ကွံာ်ဝဲဒ်န့ၣ် တၢ်လၢဘံပာ်ညါ တၢ်ဘံပာ်န့ၣ် ကိးပသူလံနၤ, ကိးပသူလၢကလုၢ်ဖးဒိၣ်န့ၣ် ပှၤ တၢ်ကၠီဖိန့ၣ် တၢ်တဲအီၤပျၢ်က့ၤယၤ, ပျၢ်က့ၤယၤနၤ, တၢ်လၢယိၤကျိာ်နၤ, ပှၤကၠီပှၤဒ်န့ၣ် တၢ်တဲအီၤဖံဧၢ အိၣ်ဃိဒိၣ်အီၤဖံဧၢ, နဒ့ဂဲၤပျုၢ်ဒုးဒ့ဃ့ထီၣ်လီၤ အိၣ်ဃိဒိၣ်, ပှၤ ယံာ်လီၤဒီးဝဲဂဲၤပျုၢ်အတၢ်ဃ့ထီၣ် ဂဲၤပျုၢ်ဃ့လီၤ ဝဲနၢ်ပၢၢ်ဝဲဒီးတယာ်ဘၣ်ယၤ တၢ်ဝဲအိၣ်ဃိဒိၣ်နၤ, ဆ့ၣ်နီၤဝဲဃိဒိၣ်န့ၣ် ဒီးမဲာ်ထံလီၤမဲာ်နိလီၤ နတဖံးအဖိန့ၣ်, လၢတၢ်လီၢ်ခံနၤဧၢ, ပှၤ မ့ၣ်အူ ဟဲဒၣ်မံန့ၣ်ဟဲခံဖျၢၣ်, ဝံဝါ ဝံဝါ ဝံဝါနၤ, ဟ့ ပှၤကၠီပှၤကွၢ်လီၤ ဖံးဖါတံၢ်အီသံးဒီး ဖဲလဲၣ်ဒိၣ်ဖု, သ့ၣ်ခိၣ်ဟဲအ့န့ၢ်ဝဲလံအသ့ၣ်နၤဒုး, ယိၤတနီၤနီၤခုသးဒီးခးဝဲလၢကိၢ်လိနၤအံၤ, ဘၣ်နီတမံၤယဲၢ်ဖဲလဲၣ်ဒီးလဲၤဃ့အခွဲးဝံၤလံဒီး, ဟဲစံၣ်ပြီပြီပြီဘိးဝဲဘိးထီၣ်တုၤလီၤဒုးန့ၣ် နပကတဲမးအၢ ပကတဲမးလၢနီၢ်အဲၣ်ဂ့ၤန့ၣ် ကွၢ်ဖဲလဲၣ် တၢ်တၢ်ကၠီမၤနၤလီၤနၤန့ၣ်, မၤကဲလၢဒ့မုၢ်နွဲဖီၣ်ချုးလံဝဲဒၣ်, ပှၤဒွဲသးသ့ၣ်ခိၣ်ဟဲထွဲအံၤ, ကွၢ်ဒွဲ စဝါဒံခါ ပှၤ သ့ၣ်ခိၣ်ကွၢ်န့ၣ် ထံၣ်ဝဲအမိၢ်န့ၣ် ပှၤမဲာ်ထံလီၤမဲာ်နိလီၤနၤ, တဘျီဒီးအမိၢ်န့ၣ်သ့ၣ်ထံၣ်ဝဲဖိခွါန့ၣ် မဲာ်ထံလီၤမဲာ်နိလီၤယလီၤနၤဧၢ, တဘျီဒီးအသ့ၣ်ခိၣ်န့ၣ်တဲဝဲဒၣ်နီၢ်အဲၣ်ဂ့ၤနံၤနူနံၤနူလီၤန့ၣ် နီၢ်အဲၣ်ဂ့ၤန့ၣ်တဲဖးကၠီပှၢ်န့ၣ် တၢ်တဲအီၤကၠီဧၢ, တမံၤမံၤတမံၤမံၤဒီး နမၤအမိၢ်ဒီးမၤဆူးမၤဆါအီၤန့ၣ်တဂ့ၤ, အဃိန့ၣ်ဒီးနဃဲလီၤဝဲနပျံၤတဘိန့ၣ်ထံၣ်မးနၤ, အဃိန့ၣ် အကအဲၣ်ဒိးတဲသကိးတၢ်ဒီးအမိၢ်တစဲးဖိတမုာ်ဖိ တၢ်တဲအီၤ တဘျီန့ၣ် ဖးကၠီပှၢ်န့ၣ် ဃဲလီၤဝဲအပျံၤန့ၣ် ဃဲလီၤဝဲကိးဝဲအပျံၤ အပျံၤန့ၣ် ဟဲက့ၤဝံၤလီၤဒီး အဝဲလဲၤန့ၣ် လဲၤလၢမိၢ်န့ၣ် အမဲာ်ထံမဲာ်နိလီၤနၤ ဘၣ်ဒီးပျံၤဒ်ကပျံၤ တၢ်မ့ၢ်မဲာ်ထံမဲာ်နိလီၤလီၤနၤ, အမိၢ်န့ၣ် ထံၣ်အဖိခွါန့ၣ် ပူၤလဲၤဖူသူဝဲဒၣ်အဲၣ်ဂၤဝဲကန့ၣ် တဲသကိးတၢ်ဖဲနံၤနူနံၤနူ အိၣ်တဖံးအဖိညါယဲနၤ, ဝံၤဘျီသ့ၣ်ခိၣ်န့ၣ် ဟဲက့ၤလီၤတဲကျၢၤဝဲဒၣ်နီၢ်အဲၣ်ဂ့ၤန့ၣ်, နီၢ်အဲၣ်ဂ့ၤဘၣ်ကဲစံးပၠး တဲယိာ်ပပဲာ်ပှၤကညီပပဲာ်နၤဧၢ, ပှၤနၤ တဘျီတဲဖံးအဖိန့ၣ် တၢ်တဲအီၤကၠီဧၢ, သးသ့ၣ်ခိၣ်ဒီး ဒ်သိးလၢသးလဲၤတဲပၠးအသိးဒ်န့ၣ် မ့ၢ်ပာ်မိၢ်က့ဒီးယတပ့ၢ်ဘၣ် တၢ်မိၢ်နီၢ်တကဲဒၣ်တၢ်လုၢ်ဒိၣ်ပှ့ၤဒိၣ်မးနၤ အိၣ်ဒီးပကဘုၣ်ယန့ၣ် အဝဲလဲၤတသ့က့ၤတသ့ အီၣ်ဘၣ်တဘျဲ ဒီးလီၤဒိသၣ်ဝံၤဘၣ်နးဘၣ်ဖှီၣ်ယတသ့ဘၣ် မ့ၢ်က့ၤကတၢၢ်ထီၣ်လၢပှၤကူပှၤကညီဒီး ကန့ၢ်ဘၣ်လၢလီၢ်လၢဂ့ၤကျဲလၢအဘၣ်, အဃိန့ၣ် မ့ၢ်မၤဒီးနဲၣ်န့ၣ်အကျဲဒီးမၤဆူးမၤဆါအီၤတဂ့ၤ တၢ်တဲအီၤကၠီဧၢ, တၢ်ခါန့ၣ်တဘၣ်နီတမံၤဘၣ် သးကမၤစၢၤထီၣ်ဝဲတဲဝဲ အိၣ်နၤတဘျီန့ၣ် ဖးကၠီပှၢ်န့ၣ် ရိးတၢ်အူတၢ်ပီနံၤနူ နံၤနူ ရိးတၢ်အူတၢ်ပီထူဖးသၣ်ကမဲာ်န့ၣ်နၤ ပှၤဖးကၠီပှၢ်လဲၤထီၣ်လံ, ဖးကၠီပှၢ်ကၠီဝဲဒၣ်ထူၣ်ဝါတဒၢနၤ, ရိးတၢ်အူတၢ်ပီ ဖးကၠီပှၢ်လဲၤမၤလၢအ့ကွဲးဘ့ၣ်ခိၣ်သၣ်ဃံလီၤန့ၣ်ဃဲ, ကွဲးလီၤအ့ကွဲးန့ၣ် ပှၤတၢ်ဒဲးဘံအကံမုၢ်နီၢ်ယလီၤ, ဖးကၠီပှၢ်ရိးတၢ်အူတၢ်ပီနံၤနူနံၤအထူဖးသၣ်မဲာ်န့ၣ် တဖျၢၣ်ဖိန့ၣ် ပှၤ အတၢ်က့ၤကဲထီၣ်လၢပှၤကညီန့ၣ် ဒ်သိးပှၤကညီမုၢ်ဆ့ၣ်မုၢ်ဂီၤန့ၣ် ပျၢ်က့ၤလၢအဂ့ၤအီၤဒီး ဘၣ်အၢဘၣ်သီလီၤပျံၤလီၤဖုးတအိၣ်လၢၤဘၣ်. က့ၤကဲန့ၣ်ပျၢ်ဘျီန့ၣ် ဝ့ၤဝါဝဲစုလၢအဖိခွါန့ၣ်နၤ, န့ၢ်ဝဲကမူၤ ကမူၤလၢအဝဲက့ၤ က့ၤက့ၤလီၤမၢ်ဖဲတၢ်ခံးကျါနၤ, လီၤမၢ်ဖဲတၢ်ခံးကျါန့ၣ် ပှၤဖးကၠီပှၢ်န့ၣ် ပှၤဝံၤလံ တၢ်တဲအီၤဒ့မုၢ်ဧၢ ဝံၤလံစ့လံတဲဝဲဒၣ် တဲပြဲၢ်လၢကလီၤဒီးသ့ၣ်မတၤဒုးတအိၣ်လၢၤက့ၤဘၣ်. ပှၤမ့ၢ်သ့ၣ်ခိၣ်ဒုး သူၣ်ခုသးခုတမံၤယဲနၤ ပှၤသ့ၣ်ညါဒၣ်အပှၤ ပျဲၢ်တဂၤဒီး တမ့ၢ်လၢပှၤကလီၤဘၣ်နၤဧၢ ကျဲတၢ်အူတၢ်ပီအမီၤဖံးဒီးဝဲလၢညါဒီးတဂၤအံၤ ပှၤနၤ ဘျီဒီး ဖးကၠီပှၢ်န့ၣ် ဟံးထီၣ်တၢ်ဖိတၢ်လံၤဘျီဒီး ဟဲက့ၤဝဲလၢအဒဲနၤ, ဟဲက့ၤတုၤလၢဒဲန့ၣ် ပှၤအသ့ၣ်ခိၣ်န့ၣ် တၢ်တဲဒၣ်လဲၤပှ့ၤန့ၢ်သ့ၣ်န့ၣ် ပှၤဟဲက့ၤအီနၤအီယၤအီနၤဧၢ, ပှၤနၤအီယၤအီတုၤလၢဘၣ်သးမံဒီးမံ, အသ့ၣ်ခိၣ်န့ၣ်မံဝဲန့ၣ်တနၤယဲနၤ တၢ်မူၤဆါယဲဒီး နၤအီယၤအီနၤဘိယၤဘိလီၤ. ပှၤနၤမံ မံမံပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်လီၤန့ၣ် အသ့ၣ်ခိၣ်န့ၣ်တဲသကိးန့ၣ် အသ့ၣ်ခိၣ်န့ၣ်က့ၤလီၤ တဘျီခီန့ၣ် အသ့ၣ်ခိၣ်မ့ၢ်ဟဲန့ၣ် တၢ်သ့ၣ်ခိၣ်ဒီးညၣ်ကမၤယဲ, မ့ၢ်ဘၣ်ဃးလၢအီၣ်မ့ၤအီထံဒီး မ့ၢ်ဘၣ်သးအီၣ်ညၣ်ဒီး လဲၤကဲအီၣ်ဆဲးမံၤဝဲလီၤ အသ့ၣ်ခိၣ်န့ၣ်တတဲအါဘၣ်, တၢ်ဒိးတၢ်လၢ်မ့ၢ်တၢ်သူတၢ်သၣ်အီၣ် ကွၢ်လၢအီၣ်ကဲန့ၣ်, နီၢ်တဂၤတကအီၣ်လၢညါဆံးအါလဲၣ်, အသ့ၣ်ခိၣ်န့ၣ်တဆံနဲဘၣ် ဘၣ်နၤ, တဘျီန့ၣ် အဝဲသ့ၣ်သ့ၣ်န့ၣ် ဖံးတၢ်မၤတၢ် ပမ့ၢ်တဲလၢဖဲန့ၣ် မၤဝဲဒၣ်န့ၣ် တနံၤဘၣ်တနံၤ တသီဘၣ်တသီနၤ ပှဲၤထီၣ်ဝဲတလါနၤဧၢ, ပှဲၤထီၣ်ဝဲတလါဘျီဒ်န့ၣ် အသ့ၣ်ခိၣ်န့ၣ်နီၤလီၤလါလဲလံ, ဟ့ၣ်လီၤကျဲခိၣ်သရံးခိၣ်ဖးနၤဧၢ, ပှၤဟ့ၣ်လီၤဝဲလါလဲန့ၣ် မ့ၢ်တဲဂၤပှဲၤမၢပှဲၤမၢဒီး တဲဝဲယဲမး ဘၣ်ဒီးခဲန့ၣ်ကဘၣ်ခံမၢသၢမၢယဲၢ်ဟးသိနၤနီၤ, ပ ပှၤနီၤ တဘျီဒီးအဝဲဟ့ၣ်လီၤဝဲလါလဲဝံၤလီၤ ပှၤမ့ၢ်ဖါတံၢ်တက့ၤဖါတံၢ်အီသံးဒ်ထံၣ်ထီၣ်ကျိမဲာ်က့မဲာ်န့ၣ် ပှၤသးဟဲက့ၤဖှံထီၣ်တစဲးဝဲနၤ ဖါကၠီပှၢ်နာ်က့သးခုကလီၤနၤ တဘျီန့ၣ် အဝဲအိၣ်ဒီးဖဲန့ၣ်တလါခံလါလီၤန့ၣ် ခံလါသၢလါနၤ ကျိစ့ဒုးအါထီၣ်အါကယီယီလီၤ အီသံးခိၣ်တရံး ကျိဖိစ့ဖိလၢန့ၢ်ဝဲအလါလဲသ့ၣ်တဖၣ်န့ၣ် ပာ်ယူၤဃာ်ဝဲကလီၤနၤ ပှၤဖါကၠီပှၢ်ကွၢ်ဝဲဒၣ်ပှၤနီၤ ဘၣ်တနံၤန့ၣ်ဝဲတဲသကိးတၢ်လၢဖါတံၢ်တက့ၤ ဖါတံၢ်အီသံး ဖါတံၢ်ထီၣ်မံၤသ့ၣ်တဖၣ်န့ၣ် ပှၤ တဲဝဲဒၣ်မံၤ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 ဒီး နၤ ပမၤတၢ်ဖံးတၢ်မၤအံၤမၤမုာ်လီၤ တၢ်မၤဒ်သိးတူၢ်ဘၣ်ဒီးလါလဲစှၤတစဲးဝဲနၤ တၢ်မၤဒီးဘီယဲနၤ အဲၣ်ဒိးမၤတၢ်လၢအဝဲကိးထီၣ်တစဲးဝဲနၤ အဃိန့ၣ် အဝဲတဲသကိးတၢ်ဒီးနီၢ်အဲၣ်ဂ့ၤန့ၣ် နီၢ်အဲၣ်ဂ့ၤတဲအၢဒီး မံၤမံၤကစးထီၣ်လၢသ့ၣ်ခိၣ်ဒံး သ့ၣ်ခိၣ်မ့ၢ်ဟဲမးတဝဲ ပှၤနၤ ပမ့ၢ်တဲလၢဖုၣ်န့ၣ် အိၣ်ဒီးဖဲန့ၣ် သ့ၣ်ခိၣ်န့ၣ်ဟဲဒၣ်တသီခံသီဘျီ သီခံသီဘျီ ဟဲကွၢ်ဝဲပှၤန့ၣ်ဒံးဧါ တဘျီန့ၣ်သ့ၣ်ခိၣ်န့ၣ်ဟဲတုၤဘျီဒီး နီၢ်အဲၣ်ဂ့ၤန့ၣ်တဲပျးအီၤနံၣ်နူနံၣ်နူ အသ့ၣ်ခိၣ်ဒုးသးဂ့ၤလီၤနၤ ဒီးနသုမ့ၢ်မၤနၢၤကွၢ်သုကစၢ်သးန့ၣ် တၢ်တဲအီၤ အဝဲတမံၤမံၤဒီးမၤဘၣ် ပမၢသုမၢအိၣ်န့ၢ်ဆူၣ်အိၣ်တသ့ယဲၢ်ဘၣ် အဃိန့ၣ် တၢ်မၤဒုးန့ၣ် ပှၤတ့ကျဲလံန့ၣ် တဲဝဲဒၣ် ပှၤအိၣ်လၢပှၤကၠီလီၤကၠီလံဒုးမၤသးနးဝဲဃၢလီၤကဲဝဲ တၢ်မၤစ့ဒုးန့ၢ်ဂ့ၤလီၤ အဃိန့ၣ်သုမၤကပ့ၤဧါ သုမၤကမုာ်ဧါ ဘျီသံကွၢ်ဝဲဒၣ်သ့ၣ်သ့ၣ်လုၢ်န့ၣ် သ့ၣ်လုၢ်န့ၣ် တဲဝဲဒၣ်မၤမုာ်မၤကဲလီၤမး တဘျီန့ၣ် ဖါကၠီပှၢ်န့ၣ် တဲလီၤသးဒီးသ့ၣ်ခိၣ်နံၣ်နူနံၣ်နူဝံၤဘျီန့ၣ် အသ့ၣ်ခိၣ်နာ်က့သ့ၣ်ဂ့ၤ မံၤမ့ၢ်သးကျဲၤကးနၤလၢဖုယဲၢ်ဘၣ်န့ၣ်တဲဝဲ တဘျီသ့ၣ်ခိၣ်န့ၣ် လဲၤတဲကျၢၤဝဲလၢတဝီသးပှၢ်နၤ အသ့ၣ်လုၢ်န့ၣ် လဲၤပျးဝဲခံန့ၣ် လဲၤတဲကျၢၤဝဲလဲၤအးလီၤလၢဝဲဒၣ်ပကတဲမးတဝီသးပှၢ်အစုပူၤန့ၣ် တဝီသးတဲကျၢၤတဝီသးပှၢ် တဝီသးပှၢ်တဲ တၢ်ဖံးတၢ်မၤသ့ၣ်တဖၣ်ဒ်ပှၤတ့ကျဲသ့ၣ်တဖၣ်အံၤဒ်ပှၤ တၢ်ကိၢ်ကျါလံတက့ၢ် ဘၣ်မၤဒီးတၢ်ဃၢၤဒ်တၢ်မၤစ့ဒုစ့ဒုန့ၢ်ဂ့ၤမး မ့ၢ်သုမၤပ့ၤဧါ သုမၤပၢၤဧါ သ့ၣ်ဖိဒိၣ် မၤကဲဧါ နမၤကဲယမၤကဲ မၤပ့ၤ နမၤပ့ၤယမၤပ့ၤလီၤ ဘၣ်မနုၤတ့ကျဲယမၤသးန့ၢ်စ့အါဒိၣ်န့ၣ်လၢ မၤအီၣ်ကျိးမၤအီၣ်ဃုာ်ဒ်ဖးဒိၣ်ညါယၤသၢဒၣ်န့ၣ် မ့ၢ်သ့မ့ၢ်ဘၣ်ယၤဒုးဘၣ်နီတမံၤဘၣ်တဲဝဲဒၣ် တဘျီန့ၣ်ကဲအိၣ်ဆိကၢနီၢ်တတီၤဖိ ဝံၤမးဒီးသးကတဲကျဲနသုတၢ်တဲအီၤ န့ၣ် တဘျီဖါကၠီပှၢ်လၢဖါတံၢ်တက့ၤန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤဝဲန့ၣ်နၤ ဟဲက့ၤတုၤလၢဒဲန့ၣ် စံးဘျုးစံးဖှိၣ်ဝဲဒၣ် ပကတဲမးအသ့ၣ်ခိၣ်န့ၣ် အသ့ၣ်ခိၣ်ဒုးတတဲအါတဲကဲဝဲလိၣ်ဒုးလိၣ်ဝဲကညီယလၢကစၢ်တၢ်ဖံးတၢ်မၤန့ၣ် တၢ်မၤဒုးအပျဲၢ် ဘၣ်သးလဲၤမၤတၢ်လဲၣ်ဒီး တတဲအါတတဲကဲယဘၣ်နၤ တဘျီန့ၣ် သုးခိၣ်န့ၣ်တဲလီၤဝဲသ့ၣ်သ့ၣ်ဝံၤလီၤ သုးခိၣ်န့ၣ်ဟဲက့ၤဝဲဒၣ်န့ၣ်လီၤနၤနီၤ ကဲ နဒီပုၢ်ဒီဝဲၢ်သ့ၣ်ဧၢ ဘၣ်ဃးလၢဖါကၠီပှၢ် ဖါကၠီပှၢ်ပှၤကွၢ်ပနၢ်ဖိနၤနီၤ အကူ 38 ကူဒုး ပကမၤပတုာ်ဆိဝဲတစဲးဖိနၤနီၤ အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်ဒီးဝံသးစူၤ အဃိန့ၣ်ဒီးတၢ်တဲသ့ၣ်တဖၣ်အံၤဒီး ပကတဲမးတလိၣ်လၢနၤဘၣ် ကနၣ်မုာ်နၢ်န့ၣ်ကဲလီၤ တၢ်မၤလၢအမ့ၢ်ဘၣ်ဒီးဟံးန့ၢ်ဖဲအဘၣ်တနီၤ မ့ၢ်ကမၣ်ဒီးတၢ်က့ၤ တၢ်ပှၤကညီဒီးတဲလီၤတိၢ်လီၤတဲာ် ကမူးကမၣ်အိၣ်လီၤ တၢ်ဂ့ၢ်တၢ်ကျိၤဝဲနီၢ်ကီၢ်ဂ့ၤတနီၢ်ကီၢ်ဂ့ၤ ကဲသးလၢညါ တမ့ၢ်လၢပထံၣ်ထွဲပှၤထွဲနီတဂၤယဘၣ် အိၣ်ဒီးဘၣ်ကနၣ်မုာ်နၢ်လီၤနၤ အဃိန့ၣ်ဒီးတၢ်ဆၢကတီၢ်ဒုးတအိၣ်လၢၤဘၣ်နီၤ ဒီပုၢ်ဒီဝဲၢ်သ့ၣ် မုၢ်အဖါတံၢ်နၤနီၤ အဃိန့ၣ် ပကမၤပတုာ်ဆိဝဲယဲပှဲၤပှဲၤလီၤ မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ တၢ်ဘျုးလီၤ.